ကဲ ကဲ ကဲ, ဂီၤနံၤဟါနၤလၢအဂ့ၤနီၤ ဒီပုၢ်ဒီဝဲၢ်သ့ၣ်, တၢ်တနၤအံၤဒုး တဲဂ့ၤဒီပုၢ်ဝဲၢ်သ့ၣ် တၢ်လၢပျၢၤဖိတဖျၢၣ်နီၤ, တၢ်လၢပျၢၤဖိတဖျၢၣ်အခိၣ်တီဒုး တၢ်တဲဝဲဒၣ်လၢ စီၤပၤဖိခွါဒီး နီၢ်ဖီဂ့ၤန့ၣ်လီၤနီၤ. တၢ်တဲတဖျၢၣ်မ့ၢ် အမုာ်တမုာ်ဒီး ပကဒိကနၣ်ကွၢ်ယၤနီၤ. ပှၤလၢတ subscribe ဘၣ်ယၤဒံးဘၣ် ဟဲကနၣ်တၢ်လၢပျၢၤသီသ့ၣ်တဖၣ်န့ၣ် တဘၣ်လိာ်သးပ့ၤနီၣ် subscribe ယၤတဂ့ၤနီၤ. တမံၤတမံၤပကလဲၤလၢတၢ်လၢပျၢၤလီၤနီၤ. တၢ်တဲဝဲဒၣ်လၢပျၢၤန့ၣ်မး တၢ်ဒီမါဝၤအိၣ်ဝဲဒၣ်ခံဂၤမးနီၤ. တၢ်ဒီမါဝၤခံဂၤန့ၣ် မ့ၢ်ဒၣ် ပှၤဖံးအီၣ်မၤအီၣ်တနံၤဂီၢ်တနံၤဂီၢ်လီၤမး, မၤလၢဂီၤဒီးအီၣ်လၢဟါ, မၤလၢဟါအီၣ်လၢဂီၤလီၤမးနီၤ. တၢ်တဲဝဲဒၣ် ဒီး တၢ်ဒီမါဝၤခံဂၤန့ၣ် သူၣ်အီၣ်ဝဲဒၣ် ကျိာ် သူၣ်အီၣ်ဝဲဒၣ်ဃုာ် ကဲကဲန့ၣ်လီၤမး. တၢ်တဲဝဲဒၣ် မၤဝဲဒၣ်အါသီအါသီဒီး တနံၤဘၣ်တနံၤန့ၣ် တဲဝဲ အမါတဂၤန့ၣ် အိၣ်ထီၣ်ဝဲဒၣ်ဒီးအဃုာ်အသးန့ၣ်နီၤ. ဒီး တၢ်တဲဝဲအမါန့ၣ် အိၣ်ထီၣ်ဒီးအဃုာ်အသးန့ၣ် တၢ်ဘၣ်အီၤတမုာ်ဘၣ်နီၤ. ဒၢထီၣ်ဝဲဒၣ်တၢ်တဖျၢၣ်အံၤန့ၣ် တူၢ်ဘၣ်ဝဲဒၣ် ခိၣ်ဆါနီၢ်ဆါ ဒီး မ့ၢ်တဲန့ၣ် တၢ်ဟူးတကဲဘၣ်မ့ၢ် ဒ်သိးဒီးမိၢ်ဒၢတဂၤ လုၢ်လၢ်အသိးန့ၣ် တၢ်ဘၣ်အီၤန့ၣ် နးမး ဒၢဝဲဒၣ်တဖျၢၣ်အံၤ အဃိသတးန့ၣ် တဲဝဲအဝၤန့ၣ်မး တၢ်ဒုး တၢ်လဲၤမၤစၢၤနၤတၢ်လၢစ့လၢဃုာ် လၢကျိာ်ပူၤ တကဲဘၣ်မး ခီဖျိလၢ မ့ၢ်အခိၣ်ဆါ မ့ၢ်အစုကမဲာ်ဆါ အခီၣ်ကမဲာ်ဆါ မ့ၢ်အခိၣ်မူၤနၢ်မူၤဧါ တသ့ၣ်ညါလၢၤဘၣ်တဂၤန့ၣ် ကအုကစွါဝဲဒၣ်လၢ အဒၢတဖျၢၣ်အံၤအဃိန့ၣ် တဲဝဲ ဒီး အဝဲတဲအီၤ တဘၣ်နီတမံၤဘၣ်ယါ မုၢ်ပှၢ် နလဲၤမ့ၢ်တကဲဘၣ်ဒီး နအိၣ်လၢဟံၣ်န့ၣ် ကတီၤလီၤလၢနတၢ်အိၣ်ဆူၣ်အိၣ်ချ့န့ၣ်မး. ဖဲန့ၣ်အဝၤန့ၣ် လဲၤဝဲဒၣ်လၢ ကျိာ်လၢစ့န့ၣ် လၢဃုာ်န့ၣ် လဲၤဝဲတဂၤန့ၣ် တၢ်တဲဝဲအဝၤန့ၣ် လဲၤဖံးလဲၤမၤလၢဃုာ် လဲၤဝဲဒၣ်တဂၤန့ၣ်နီၤ. မ့မ့ၢ်လၢအမါဒီးအိၣ်ဝဲဒၣ်လၢဟံၣ်န့ၣ် အဝၤလဲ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 ၤလၢဃုာ် ဖံးမၤတၢ်ဟဲက့ၤဒီး ဟဲက့ၤတုၤလၢဟံၣ်ဒီး အမါန့ၣ်သံကွၢ်ဝဲဒၣ်အဝၤမး တဲဝဲ ဝဲဖုပှၢ်ဧၢ မ့ၢ်နလဲၤလၢနဃုာ်န့ၣ် မ့ၢ်နသူၣ်အီၣ်ဘၣ်ဝဲဒၣ် တဘၣ်ဒိးယၤမး သးဘၣ်သးအီၣ်သးလၢတဘၣ်တံၢ်မး တဲဒၣ် မ့ၢ်တဘၣ်တံၢ်အိၣ်ယၤ ဒီးအဝၤတဲအီၤ သးတသူၣ်ဘၣ်တဘၣ်တံၢ်ဘၣ်ဒီး သးတဘၣ်တံၢ်တအိၣ်ဘၣ်. အဃိသတးန့ၣ် ဒီးအမါတဲ သးဒုးသးဘၣ်သးအီၣ်ဘၣ်သးတဘၣ်တံၢ်ဒိၣ်မးနီၤ ဖုပှၢ်. အဃိသတးန့ၣ် နဟးဃုအီၣ်ဂုာ်သးတဘၣ်ယၤ. အၢယၤ အဝၤတဲ မ့ၢ်ကဲသးကလဲၤဃုအီၣ်ဂုာ်နၤလၢ ပှၤဒူဖိသဝီဖိအဃုာ်အကျိာ်မး သးကလဲၤသံကွၢ်နၤမ့ၢ်အတဘၣ်တံၢ်အိၣ်ယၤ တဘၣ်တံၢ်မ့ၢ်အိၣ်ဒီး သးကဲက့ၤကၠီၤဒုးအီၣ်နၤယၤ. ဖဲန့ၣ်မုၢ်ဆ့ၣ်ထီၣ်တဂီၤန့ၣ် အဝၤန့ၣ်လဲၤဝဲဒၣ်လီၤ လဲၤဝဲဒၣ်လၢဃုာ်ဒီး ဖဲန့ၣ် ဟးဝဲဒၣ်လၢပှၤဒူဖိသဝီဖိသ့ၣ်တဖၣ်န့ၣ် အဃုာ်အကျိာ်ဒီးသံကွၢ်ဝဲဒၣ် မ့ၢ်သုတဘၣ်တံၢ်အိၣ်ယၤ. ဖဲန့ၣ် ပှၤဒူဖိသဝီဖိတၢ်တဲဆၢ တဘၣ်တံၢ်တအိၣ်ဘၣ်နၤဒိၣ်ဖု ဒီး မ့ၢ်ကဲန့ၣ် တဲဝဲ နလဲၤသံကွၢ်စၢၤဝဲလၢ ကျိာ်လီၢ်ဝဲတဘ့ၣ်မး မ့ၢ်ဒိၣ်ဖုန့ၣ် တဘၣ်တံၢ်ကအိၣ်ယၤ. ဒီး အဝၤန့ၣ်လဲၤဃုစးဝဲဒၣ်န့ၣ် လဲၤဃုစးဝဲဒၣ် ပှၤဒူဖိသဝီဖိအကျိာ်တဘ့ၣ်ဘၣ်တဘ့ၣ် အဃုာ်တဘ့ၣ်ဘၣ်တဘ့ၣ်န့ၣ် တၢ်တဲအီၤ တဘၣ်တံၢ်တအိၣ်ဘၣ်နီၤ. ပှၢ်ဖဲန့ၣ်ဒီးအဝဲမၤဝဲတဘၣ်ဘၣ်. မ့ၢ်လၢအမါဒီးအဝဲဒၢထီၣ်တဝီန့ၣ် လီၤလီၤဆီဆီန့ၣ် အီၤဒီးတမ့ၢ်လၢအအီၣ်တဘၣ်တံၢ်ဝံၤဘၣ်နာ်က့ အဒၢထီၣ်တဒၢလီၤလိၢ်လီၤလးဘၣ်. အဝဲတၢ်မိၣ်အီၣ်သးတဘၣ်တံၢ်မးတဘၣ်တံၢ်လီၤ. ဖဲန့ၣ် ပှၤဒၣ် ဃ့အီၣ်ဝဲအဝၤမးမးန့ၣ် အဝၤကနၣ်က့ၤတကဲလၢၤဒီး အဝၤဒီးခဲန့ၣ်ဟးကးန့ၢ် ပှၤဒူဖိသဝီဖိ အကျိာ်ဘၣ်တဘ့ၣ်ဘၣ်တဘ့ၣ်န့ၣ် အဝဲတထံၣ်တဘၣ်တံၢ်ဘၣ်. ဖဲန့ၣ်တၢ်ကူၣ်လၢာ်မးနီၤ. ဖဲန့ၣ်တၢ်တဲဟဲက့ၤက့ၤ တဲဝဲအမါန့ၣ် ကွၢ်သးဟးကးဝဲဒၣ် ပှၤဒူဖိသဝီဖိအကျိာ်တဘ့ၣ်ဘၣ်တဘ့ၣ်န့ၣ် အတဘၣ်တံၢ်တအိၣ်နီတဘ့ၣ်ဘၣ်. ဒီးအမါတဲသးဒုးသးသးသူဘၣ်သးပှၢ်တၢၢ်လီၤ. မ့ၢ်ကဲနလဲၤဃုစးဝဲယံာ်ထီၣ်ကွၢ်တစဲးမး, မ့ၢ်နကထံၣ်ဘၣ် တဘၣ်တံၢ်ကျိးဘ့ၣ်ဘ့ၣ်ဧါ, နမ့ၢ်အစၢ်န့ၣ်, ဖဲန့ၣ် အဝဲတဲ တၢ်ကဟးကွၢ်ဃုစၢ်ကွၢ်ဒ့နီၤ. အဝဲန့ၣ်လဲၤယံၤအီၤတကဲဒီး တဲဝဲတၢ်တဲဝဲ ဘီလၢပှၢ်ကတီၢ်ထံးအီၤဒီး လဲၤထံၣ်ဝဲဒၣ်လၢပှၤဃုတလီၢ်မးနီၤ. အဝဲသူၣ်ဝဲဒၣ်ထဲ တဘၣ်တံၢ်ဒီလီၢ်လီၤဒီး ဖဲန့ၣ် အဝဲကွၢ်ဝဲဒၣ်ဒီး တဘၣ်တံၢ်ဘၣ်ဂ့ၤမးနီၤ. ဖဲန့ၣ်အဆိကမိၣ်ဝဲဒၣ် ကလဲၤဃ့အီၣ်ဝဲဒၣ်ကျိးကစၢ်မး. ဖဲန့ၣ် အလဲၤဝဲဒၣ်လၢပှၤကျိးပူၤန့ၣ် လဲၤတုၤလၢပှၤဒဲန့ၣ် လဲၤကိးဝဲဒၣ် ဝဲဒဲကစၢ်, ဝဲဒဲကစၢ်, ကိးဝဲဒၣ်ဝဲတၢ်တကိးဆၢဘၣ်, ကိးဝဲဒၣ်ခံဝဲသၢဝဲတၢ်တကိးဆၢဘၣ်ဒီး ဒီးကွၢ်ဝဲဒၣ်ဒဲပူၤဒီး တထံၣ်ပှၤကူပှၤကညီနီတဂၤယံၤဘၣ်. ဒီးအိၣ်ခိးဝဲဒၣ်ကစၢ်န့ၣ် တဲဒၣ်တုၤလီၤလၢမုၢ်ဘၣ်လီၤညါ, တထံၣ်ပှၤကူပှၤကစၢ်နီတဂၤဘၣ်. ဆိကမိၣ်ဝဲဒၣ်ဒီး သးမ့ၢ်ထံၣ်ဒီး သးကဃ့အီၣ်ကွၢ်တဘၣ်တံၢ်နီၤ, သးမၤဘၣ်သးအီၣ်န့ၣ်, တမ့ၢ်လၢသးကအီၣ်ဃုာ်ဘၣ်. နာ်က့အိၣ်ခိးဝဲဒၣ်ကစၢ်ဒီးတထံၣ်ဝဲဒၣ်ကစၢ်ဘၣ်. တၢ်တဲဝဲမၤဝဲကဲန့ၣ် ခံသီသၢသီ အဝဲတထံၣ်ကစၢ်ဘၣ်နီၤ, အဝဲတၢ်ဃုထၢတအိၣ်ဘၣ်. ဒီးအမါဒီး တဲဝဲဘၣ်သးအီၣ်ညါ ဘၣ်သးအီၣ် ဃ့အီၣ်ဒီးလိၤပံလီၤမး. ဖဲန့ၣ်ဒုးဆိကမိၣ်ဝဲဒၣ်မၤတဘၣ်ဘၣ်, တၢ်အံၤတမ့ၢ်လၢသးကအီၣ်ဃုာ်ဘၣ်, သးကဃ့ခွဲးမုၢ်နီလီၤမး. သနာ်က့သးတထံၣ်အကူအကစၢ်ဘၣ်ဒီး ပှၤတၢ်ဃုထၢတအိၣ်အဝဲ ထဲးထီၣ်န့ၣ် ပှၤတဘၣ်တံၢ်တအီၣ်ဂီၢ်မး. ဖဲန့ၣ်ဟဲက့ၤကၠီဒီးအီၣ်အမါလီၤ. ပှၢ်ဖဲန့ၣ်ဒီးအမါဒုးသူၣ်ခုသးခု, အမါဒုးအီၣ်ဝဲဝံၣ်ဝံၣ်လီၤ. ဖဲန့ၣ်အမါတဲဒီးလဲၤဃုဘၣ်ဖျီၤ, တဲသးလဲၤဃုဘှီလၢပှၢ်ကတီၢ်ထံးန့ၣ် သးထံၣ်ဝဲဒၣ်ကျိးတကျိးန့ၣ် ပှၢ်အိၣ်ညါတဘၣ်တံၢ်ဒီလီၢ်လီၤတဲ နာ်က့သးအိၣ်ခိးအကစၢ်ကစၢ်သးတထံၣ်ဖဲပှၢ်ဒီးနီတနံၤဘၣ်. ဝဲ နာ်က့အမါတဲဒီး မ့ၢ်အိၣ်ဒီးလဲၤဃုအီၣ် အါထီၣ်န့ၢ်သးမး, သးအီၣ်ဝံၣ်ကိးနံၤဒဲးလီၤ, သးအီၣ်တဘျဲနီတဘျီဘၣ်တဲ. နာ်က့ကၠီတနံၤဂီၢ်တနံၤဂီၢ်န့ၣ် သးအီၣ်လၢမးမးလီၤ. အဃိသတးန့ၣ် လဲၤထဲးအါထီၣ်န့ၢ်သးမးနီၤ. ဖဲန့ၣ် အဝၤဒုးလဲၤထဲးန့ၢ်အီၤန့ၣ် တထံၣ်ပှၤကျိးကစၢ်ဒီး ထဲးဝဲဒၣ်ယန့ၣ် ပှၤတၢ်တဲဝဲဒၣ်အသီအသီဒီး တၢ်တဲဝဲဒၣ်ဘၣ်တနံၤန့ၣ် အဝၤန့ၣ်လဲၤဝဲဒၣ်သ့သ့ဘၣ်ဘၣ်လီၤ. ထဲးထီၣ်ဝဲဒၣ် ပှၤတဘၣ်တံၢ် တအီၣ်ဂီၢ်ဝံၤအီၤဒီးကဟဲက့ၤဒီး လၢကဟဲက့ၤန့ၣ် တၢ်ကလုၢ်သီၣ်လၢလီၢ်ခံန့ၣ် ဝဲဖိဒိၣ်ခွါ သးတဘၣ်တံၢ်လီၤမၢ်ကိၢ်ကွံာ်လီၤ. ကိးနံၤဒဲးပှၤအီၣ်ဃုာ်သးတၢ်န့ၣ်ကဲနၤ. ဖဲန့ၣ် အဝၤန့ၣ်တဲဆၢဝဲဒၣ် ဖံမ့ၢ်သးလီၤ. တဲတမ့ၢ်လၢသးကဟဲအီၣ်ဃုာ်ယဘၣ်, ဘၣ်မနုၤလဲၣ် သးကဟဲဃ့အခွဲးလၢကျိးကစၢ်တမုာ်နီလီၤ. သနာ်က့သးတထံၣ်ပှၤကူပှၤကညီနီတသီဘၣ်အဃိသတးန့ၣ် သးမၤတဘၣ်သးအီၣ်သပှၢ်ကတၢၢ်လီၤအဃိ သးတၢ်ဃုထၢတအိၣ်ဘၣ်မး. သးက့ၤထဲးန့ၢ်အီၤတနံၤန့ၣ်တအီၣ်ဂီၢ်တနံၤတအီၣ်ဂီၢ်ယဲန့ၣ်မး. ဖဲန့ၣ်တၢ်နါမုၣ်ပှၢ်န့ၣ်တဲအီၤ နၤတဂၤနတၢ်ပာ်လံာ်ပာ်ကဲသးတအိၣ်ဘၣ်, နဟဲန့ၣ်နတဃ့အခွဲးဘၣ်, နက့ၤထဲးအီၣ်သးတၢ်မၤမၤလီၤ. အဃိသတးန့ၣ် သးကွၢ်သးတဘၣ်တံၢ်ဘၣ် လီၤမၢ်ယါတနံၤဘၣ်တနံၤတနံၤဘၣ်တနံၤန့ၣ် မတၤအီၣ်ဃုာ်သးတၢ်လဲၣ်ဘၣ်နၤလီၤမးနီၤ. ပှၢ် ဖဲန့ၣ်ဒီး တၢ်မုၣ်ပှၢ်န့ၣ် အဝဲတဲဒၣ် တမ့ၢ်လၢသးကဟဲအီၣ်ဃုာ်တၢ်ယဲဘၣ်, သးကဃ့ခွဲးမူဒုမူနီၢ်က့လဲၣ်, နသးတထံၣ်နၤဘၣ်. ဖဲန့ၣ် တၢ်နါမုၣ်ပှၢ်တဲဒၣ် ခီဖျိနအီၣ်ဃုာ်သးတၢ် သးသူၣ်သးဖျးတၢ်တဘၣ်တံၢ်အဃိသတးန့ၣ် နကဘၣ်အၢၣ်လီၤသးတၢ်တမံၤ, နကဘၣ်မၤတၢ်အၢၣ်လီၤယၤတမံၤ, ခီဖျိနတဲနမါန့ၣ် အဒၢထီၣ် အိၣ်ဒီးဃုအသးန့ၣ် အသးသူအီၣ်ဘၣ်သး တဘၣ်တံၢ်တမ့ၢ်ယၤ, မ့ၢ်ဝဲ တၢ်ဖုပှၢ်န့ၣ်တဲ သးမါဒီး ဒၢတဖျၢၣ်ဒီး အသးသူအီၣ်ဘၣ်သးတဘၣ်တံၢ်ညါတဲ, ပှၤလီၤလၢတအီၣ်ဘၣ်တဘၣ်တံၢ်ဝဲန့ၣ် အိၣ်တသ့ဆိတသ့ အိၣ်တကဲဘၣ်ဒီး တၢ်နါမုၣ်ပှၢ်တဲအီၤဂ့ၤလံမ့ၢ်ကဲ နဘၣ်မၤတၢ်အၢၣ်လီၤသးတမံၤတဲ သ့သ့တသ့သ့န့ၣ် ဘၣ်မၤလီၤတဲ, ဘၣ်မနုၤလဲၣ်, နမါန့ၣ် အဖိမ့ၢ်အိၣ်ဖျဲၣ်ထီၣ်လၢ ပိာ်ခွါန့ၣ် သးတမၤစိာ်နၤတၢ်နီတမံၤဘၣ်တဲ, ဘၣ်ဆၣ်သနာ်က့န့ၣ် နဖိန့ၣ် မ့ၢ်အိၣ်လၢအပိာ်မုၣ်န့ၣ် နကဘၣ်ဟ့ၣ်သးတဲ အဃိသတးန့ၣ် တၢ်ဖုပှၢ်န့ၣ် မၤတဘၣ်နီတမံၤအီၤမး, ပျံၤဘၣ်ဝဲဒၣ်တၢ်နါမုၣ်ပှၢ်, တၢ်နါမုၣ်ပှၢ်တဲအီၤ, နမ့ၢ်တဟ့ၣ်သးဘၣ်ဒီး သးကအီၣ်သု, သးကမၤသံသုခဲလၢာ်လီၤမး. ပှၤဝဲပျံၤဘၣ်တၢ်နါမုၢ်ပှၢ်အံၤဒီး ဖဲန့ၣ်တဲ အအၢၣ်လီၤဝဲဒၣ်မး တဲမ့ၢ် ဖိမ့ၢ်အိၣ်လၢပိာ်မုၣ်ဒီး သးကဟ့ၣ်နၤမး. တၢ်နါမုၢ်ပှၢ်တဲအဂ့ၤလံ. အဃိသတးန့ၣ် တဘၣ်တံၢ်ဒီကျိးဒီလီၢ်အံၤန့ၣ် ကွၢ်လၢနအီၣ်ဝံၣ်, ကွၢ်လၢနမါအီၣ်ဝံၣ်, ကွၢ်လၢနအီၣ်ကဲလီၤ, ကွၢ်လၢနမါအီၣ်ကဲလီၤတဲ, က့ၤထဲးအီၣ်, ကွၢ်ဖဲန့ၣ်သးမုာ်, နဘၣ်သးအီၣ်ထဲလဲၣ်ထဲလဲၣ်န့ၣ် သးတတဲနီတမံၤလၢၤဘၣ်. ဖဲန့ၣ် တၢ်နါမုၢ်ပှၢ်န့ၣ်တဲအဝံၤအီၤဒီး တၢ်နါမုၢ်ပှၢ်န့ၣ်လီၤမးလီၤ. ကွၢ်, ဖဲန့ၣ်ဒီး ဖုဘၣ်ကၠံဒီး သူၣ်တမုာ်သးတမုာ်အသမီ, သနာ်က့အီၤဒီး ထဲးဝဲဒၣ်တဘၣ်တံၢ်န့ၣ် တဝီညါဒီး ဝဲထဲးဝဲဒၣ်အါတစဲး, ထဲးဝဲဒၣ်ညါ ကဘၣ်လၢနအီၣ်ခံသီသၢသီဂီၢ်ညါမး. ပှၢ်ဖဲန့ၣ်ဒီး ထဲးဝဲဝံၤဒီးဆိကမိၣ်ထီၣ်ဝဲဒၣ် တၢ်အံၤ တအိၣ်ဒီးလၢတၢ်နါမုၢ်ပှၢ်တဂၤမၤဒ်လဲၣ်တဲ, တမ့ၢ်ပှၤကူပှၤကညီစ့အလီၢ်ဒီး ဘၣ်လၢတၢ်နါမုၢ်ပှၢ်အကျိးဒီး နာ်က့အီၤဒီး မၤတဘၣ်, အီၣ်ဘၣ်ဝံၤလံဒီး ဘၣ်တူၢ်လိာ်ပိာ်ထွဲ ပှၤတၢ်အၢၣ်လီၤဝဲန့ၣ်. ဖဲန့ၣ် အဝဲဟဲက့ၤဝဲဒၣ်လၢဟံၣ်န့ၣ် ဟဲက့ၤဟဲက့ၤအမါထံၣ်ထီၣ်ဒီး ဒီးအမါတဲဖုပှၢ်, တနံၤညါအံၤနဟဲက့ၤကၠီၤတဘၣ်တံၢ်အါတကးလီၤ. ဒီးအဝဲတဲအီၤ, အါတနံၤညါသးထံၣ်ဝဲဒၣ် ကျိးကစၢ်လံမး, ဃုာ်ကစၢ်လံ. ဒီးအတၢ်တဲသး, ဖိဒိၣ်ကွၢ်လၢနအီၣ်ဝံၣ်န့ၣ်, ကွၢ်လၢနဘၣ်သးအီၣ်န့ၣ် က့ၤထဲးအီၣ်ပၢပၢန့ၣ်, က့ၤထဲးအီၣ်ခံသီသၢသီဂီၢ်န့ၣ် တၢ်တဲသး. ပှၢ်ဖဲန့ၣ်ဒီးသးထဲးဝဲဒၣ်လၢအါအါဂီၢ်ဂီၢ်လီၤမး. ဖဲန့ၣ်ဝဲတဲမါသ့ၣ်တဲဝဲဒၣ်တကျိၤဒၣ်အံၤလီၤ. တဘၣ်သးမၢအမါသ့ၣ်ညါဘၣ်. ဖဲန့ၣ်နာ်က့အမါန့ၣ်ကွၢ်ဝဲဒၣ်ဖျါလီၤ. အဝဲန့ၣ်အမဲာ်တမုာ်နါတမုာ်ဘၣ်, တၢ်တနံၤန့ၣ် ဘၣ်လဲၣ်. ဒီးအမါတဲအီၤ တဲသးလၢတၢ်မုာ်တၢ်နီၤ, တဲသးတၢ်မ့ၢ်တၢ်တီ. ဖဲန့ၣ်အဝဲန့ၣ်တဲဘၣ်အီၤန့ၣ်, တဲဝဲဒၣ်သးလဲၤတနံၤညါအံၤန့ၣ် သးတိၢ်ဒၣ်ကျိးကစၢ်ဃုာ်ကစၢ်တဂၤန့ၣ် တၢ်တဒံးဘၣ်ဂၤဘၣ်, တဲဒၣ်တၢ်န့ၣ် ဘၣ်လၢတၢ်နါမုၢ်ပှၢ်တဲဒၣ်. တၢ်နါမုၢ်ပှၢ်န့ၣ် အသူၣ်တလိာ်သးတဘျၢဘၣ် တဲဒၣ်. ပလဲၤထဲးအီၣ်တဘၣ်တံၢ်န့ၣ် ဘၣ်ဒီးလၢအကျိးဒီး ဒီးအတၢ်တဲမၢမၤတၢ်အၢၣ်လီၤဒီးအီၤန့ၣ် တဲဒၣ်, တဲဝဲနဖိမ့ၢ်အိၣ်လၢအပိာ်ခွါန့ၣ် သးတမၤစိးမၤစဲးနၤတၢ်နီတမံၤဘၣ်တဲဒၣ်. သးကဟ့ၣ်နၤလီၤ. နာ်က့မ့ၢ်အိၣ်လၢအပိာ်မုၣ်ဒီး နဘၣ်ဟံးသး. ဖဲန့ၣ် ပှၢ်သးဖိဒီးသးလီၤကီအံၤမး, သးဆိကမိၣ်ဒီး မုၢ်ဂ့ၤခွါဂ့ၤဒီး သးဟ့ၣ်အီၤတကဲဘၣ်မး, သးဆိကမိၣ်သးတဟ့ၣ်အီၤဘၣ်. သနာ်က့အတၢ်တဲသးလၢ နမ့ၢ်တဟ့ၣ်သးဘၣ်ဒီး ကအီၣ်တူၢ်အီၣ်ကလီက့ၤ သုဒီမါဝၤခံဂၤန့ၣ် ခံဂၤလၢာ်လီၤမး. ပှၢ်ဖဲန့ၣ်သးပျံၤဘၣ်အီၤယဲ, အဃိသတးန့ၣ် သးအၢၣ်လီၤအီၤန့ၣ်, ပှၢ်အမါတဲဒီး နအၢၣ်လီၤဘၣ်လံဒီး မၤဘၣ်နီၤ. ဘၣ်မနုၤလဲၣ် နမ့ၢ်တအၢၣ်လီၤဘၣ်ဒီး တလဲၤလဲၤလၢ အဝဲကမၤကီမၤခဲပှၤလီၤမး. အဃိသတးန့ၣ် မၤတဘၣ်ဘၣ်. ဖဲန့ၣ် အဝၤဒီး လဲၤထဲးအီၣ်န့ၢ်အမါ တဘၣ်တံၢ်မးမးလီၤ. လဲၤထဲး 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 အီၣ်ဝဲဒၣ်, မါန့ၣ်တဲဒၣ် အီၣ်တဘၣ်တံၢ်ဝံၣ်ညါအီၣ်ဝဲဒၣ်န့ၣ် တဘျဲဘၣ်နီတဘျီ တုၤလၢ အဝဲ အဖိအိၣ်ဖျဲၣ်တစုလီၤနီၤ. ဖဲန့ၣ်လၢအဖိအိၣ်ဖျဲၣ်လီၤန့ၣ် အံၤ အတၢ်န့ၣ်ဘၣ်ကဲဃဲၤဒီးလၢ အပိာ်မုၣ်ဒီးတဘျီန့ၣ်, လၢဘၣ်ဝဲဒၣ်တဘျီန့ၣ်အံၤ အဝၤဒီး ဆိကမိၣ်ဝဲဒၣ် သးတလဲၤတဲပၠးဘၣ် တၢ်နါမုၢ်ပှၢ်အီၤမး, ဘၣ်မနုၤလဲၣ် အဲၣ်ဘၣ်ဝဲဒၣ်အဖိအံၤမး ဒီးအဖိကစၢ်ဖိဒီး ဖဲန့ၣ် လၢ အဖိဖျၢၣ်လီၤဝံၤန့ၣ် တၢ်နါမုၢ်ဂၤန့ၣ် ဟဲတုၤလၢဟံၣ်ခီၣ်ထံးလံဒီး အဝဲဖးအုးဘၣ်မၤသးဒီး ပြုၢ်လၢ တၢ်နါမုၢ်ပှၢ်ဟဲတုၤချ့ဒၣ်လဲၣ်, ဒီး တၢ်နါမုၢ်ပှၢ်တဲအီၤ, ဖဲလဲၣ်, နတဲ နအၢၣ်လီၤသး, နကမၤလၢပှဲၤနတၢ်အၢၣ်လီၤဒီးသးမ့ၢ်ဧါ, ခဲအံၤနဖိအိၣ်လၢအပိာ်မုၣ်ဒီး နဘၣ်ဟ့ၣ်သးလီၤမ့ၢ်ဧါ, ဝ့ၢ်, ဖဲန့ၣ်ဖုဘၣ်ယံၤတဲအီၤ, ဒီး နသ့ၣ်ညါသ့ဒ်လဲၣ်, လၢသးဖိလၢပိာ်မုၣ်န့ၣ်, တဲဒၣ်, နသုအီၣ် သးတဘၣ်တံၢ်န့ၣ် ခီဖျိသးသူၣ်ဝဲဒၣ်, ဒီး သးသူၣ်လၢသးဂံၢ်သးဘါ သးစုသးခီၣ်န့ၣ် သုအီၣ်သးတဘၣ်တံၢ်န့ၣ် သးသ့ၣ်ညါလီၤမး, နဖိပိာ်မုၣ်အပိာ်ခွါန့ၣ်. ဖဲန့ၣ် တၢ်ပုၢ်ပှၢ် တၢ်ဒီမါဝၤခံဂၤန့ၣ် ဖုးဘၣ်မၤအသးဒီး မၤအီၣ်တၢ်တဘၣ်, ခီဖျိလၢတၢ်အိၣ်လၢပိာ်မုၣ်ဒီး ဒ်သိးတၢ်အၢၣ်လီၤအသိးဒီး အဘၣ်ဟ့ၣ်လီၤဝဲဒၣ်တၢ်နါမုၢ်ပှၢ်န့ၣ်. ဖဲန့ၣ် တၢ်နါမုၢ်ပှၢ်န့ၣ် ကၠီထီၣ်ဝဲဒၣ်အဖိမုၣ်တဂၤန့ၣ်ဒီး က့ၤအိၣ်ဂုာ်ဝဲဒၣ်လၢလ့ခိၣ်န့ၣ် လၢလ့အဒီခိၣ်ဒီး တၢ်တဲဝဲဒၣ် က့ၤမၤအံၣ်အုဝဲဒၣ်န့ၣ် တၢ်ပိာ်မုၣ်ဖိအီၤန့ၣ် အထါ က့ၤမၤဂုာ်အီၤလ့ၤလဲၢ် ဒ့လိအူလိတၢ်မး. ဖဲန့ၣ် တၢ်တဲဝဲတၢ်ပိာ်မုၣ်ဖိန့ၣ် အိၣ်ဒီး တၢ်နါမုၢ်ပှၢ်န့ၣ် ကယီကယီဒီး ဒိၣ်ထီၣ်ကယီကယီဒီး ကိးဝဲဒၣ်လၢမိၢ်လၢမိၢ်လီၤမးနီၤ. ဖဲန့ၣ် တၢ်နါမုၢ်ပှၢ်ဒီးကိးလၢဖိမုၣ်ဖိမုၣ်ယံလီၤ. တၢ်အိၣ်ဝဲဒၣ်ခံဂၤန့ၣ် တၢ်တဲဝဲဒၣ် တၢ်ပိာ်မုၣ်ဖိန့ၣ် အကလုၢ်န့ၣ်မုာ်ထီၣ်ဂီၢ်က့ၤ, တဲဝဲ တၢ်မ့ၢ်ကၢၣ်မ့ၢ်အသးတဘျီဘျီန့ၣ်နီၤ, အဝဲမ့ၢ်သးဝံၣ်တၢ်န့ၣ် တဲဒၣ်ပှၤအိၣ်လၢသဝီပူၤန့ၣ် နၢ်ဟူထီၣ်ကလုၢ်န့ၣ် မံခ့မံ တနီၤနီၤန့ၣ် မံတပ့ၤဘၣ်အသးညါနီၤ. တၢ်တဲဝဲဒၣ်န့ၣ် မ့မ့ၢ်လၢ တၢ်ပိာ်မုၣ်ဖိန့ၣ် မ့ၢ်သးဝံၣ်တၢ်ဆၢကတီၢ်န့ၣ် ထိၣ်ဖိလံၣ်ဖိသ့ၣ်ဟဲကနၣ်ဝဲဒၣ်ဒီဒူၣ်ဒီထၢအံၤလီၤနီၤ. တၢ်တဲဝဲတၢ်ပိာ်မုၣ်ဖိအကလုၢ်ဖးမုာ်ညါမး. ဒီးအိၣ်ဝဲဒၣ်ဒီးတၢ်နါမုၢ်ပှၢ်န့ၣ် တုၤလၢအမုၢ်ကနီၤထီၣ်တစုလီၤနီၤ. ဖဲအိၣ်လၢလ့အခိၣ်ဒီဂၤန့ၣ် မ့ၢ်ဘၣ်လၢတၢ်နါမုၢ်ပှၢ် ကဟး ကလဲၤဖံးလဲၤမၤ ဟးဆၢကတီၢ်န့ၣ် တဲဝဲဖိမုၣ် ပာ်လီၤန့ၢ် မိၢ်ဃီမး, မိၢ်ကစံၣ်လီၤလၢလ့ဖးလၢ်ဒီး မိၢ်ကလဲၤဖံးလဲၤမၤကဟး ဃုအီၣ်ဃုအီတၢ်မး. ဖဲန့ၣ် အဖိမုၣ်န့ၣ် ဂီၤလီၤန့ၢ်အဃီဒီး အမိၢ်န့ၣ် တၢ်နါမုၢ်ပှၢ်န့ၣ် စံၣ်လီၤဒီးဃီလီၤမး. အလ့တဖျၢၣ်န့ၣ် နထီၣ်တသ့ဘၣ်, ဘၣ်မနုၤလဲၣ် အခီၣ်ထံးန့ၣ်ဆံးလီၤ. အဃိသတးန့ၣ် နဘၣ်လဲၤထီၣ်လဲၤလီၤလၢဃီမး. တၢ်နါမုၢ်ပှၢ်န့ၣ် မၤတၢ်ဒီးဃီ, နာ်က့အကျဲခူသူၣ်တအိၣ်မးနီၤ. ကျဲခူသူၣ်နဘၣ်ဝဲလ့ကိာ်ပူၤန့ၣ် နာ်က့ဟးဝဲဒၣ်ဃီမးမးလီၤ. တဲဝဲ အဖိမုၣ်န့ၣ်ဂီၤလီၤန့ၢ်အဃီဒီး အမိၢ်မ့ၢ်ဟဲက့ၤဒီး အဖိမုၣ်န့ၣ် ဂီၤလီၤကဒီးဃီ. တၢ်တဲဝဲ တၢ်နါမုၢ်အဖိမုၣ်ဂၤန့ၣ်မး အမံၤလၢ နီၢ်ဖီဂ့ၤနီၤ. ကိးဝဲဒၣ် ဖိမုၣ်နီၢ်ဖီဂ့ၤ, မိၢ်မ့ၢ်ဟဲက့ၤန့ၣ် ဂီၤလီၤန့ၢ်မိၢ်ဃီ, ဒီးမိၢ်မ့ၢ်လဲၤဖံးလဲၤမၤစ့ၢ်ကီး ဂီၤလီၤန့ၢ်မိၢ်ဃီနီၤ. တဲဝဲဖိမုၣ်ကဲန့ၣ်, ဒီးတၢ်တဲဝဲမၤဝဲကဲန့ၣ် တနံၤဘၣ်တနံၤနီၤ. ဖဲန့ၣ်ဘၣ်ဒီးလၢ ကစီၤပၤအဖိခွါန့ၣ် ကဟးဃုအီၣ်တၢ်မံၤလၤသ့မး, ကဟးဃုအီၣ်ဃးအီၣ် ကဟးဃုအီၣ်ခးအီၣ်တၢ်မး. ဖဲန့ၣ်ကိးထီၣ်ဒီးအပျဲၢ်ခံဂၤယံၤ, အပျဲၢ်ခိၣ်ဆၢၣ်မး, ဒီးတၢ်ဟးပိာ်အခံခံဂၤလီၤ. ဖဲန့ၣ် ကစီၤပၤန့ၣ် တၢ်တဲဝဲဒၣ် ဟးတၢ်ဟဲဘူးဒီးကီၢ်လၢ နီၢ်ဖီဂ့ၤ အအိၣ်တၢ်လီၢ်အံၤမးနီၤ, အလ့ခီၣ်ထံးအံၤ. ဖဲန့ၣ် နီၢ်ဖီဂ့ၤန့ၣ် အိးထီၣ်ဒၣ် အကြဲးကဒ့ပီၤဒီး လၢလ့ခိၣ်ဒီးန့ၣ် သးဝံၣ်လီၤဒၣ်ဖးဒိၣ်ဖးဒိၣ်, အံၣ်အုဝဲဒၣ်ဖးဒိၣ်ဖးဒိၣ်ဒီး ပှၢ်ကစီၤပၤဒုး ကစီၤပၤဖိခွါဒုးကနၣ်ဝဲဒၣ်မုာ်တပှၢ်လီၤနီၤ. ပှၢ်ကနၣ်ဝဲဒၣ်မုာ်တဂၤ အံၣ်အုသးဝံၣ်တၢ်တဂၤအံၤလဲၣ်, ကနၣ်ဝဲဒၣ်န့ၣ် မ့ၢ်တနီၤလၢဟးဃုခးအီၣ် ဆၣ်ဖိကီၢ်ဖိတၢ်မံၤလၤလၢၤဘၣ်. ဖဲန့ၣ်တဲဝဲဒၣ် အပျဲၢ်ဖိခံဂၤန့ၣ်မး, မ့ၢ်သုနၢ်ဟူပှၤအံၣ်အုသးဝံၣ်တၢ်တဂၤယၤ. အၢဒီးအပျဲၢ်ခံဂၤတဲသးနၢ်ဟူယ့ၣ်, အအံၣ်အုဒၣ်သီၣ်လိၤညါလၢ လ့ခိၣ်ဒီးန့ၣ်, အၢယၤ, ဖဲန့ၣ်ကစီၤပၤတဲပလဲၤကွၢ်ကၠူၣ်စၢ်ဝဲမ့ၢ်မတဂၤယ့ၣ်လဲၣ်. သးဝံၣ်တၢ်ဒီးကလုၢ်မုာ်မးတဘၢဘၢ, သးတဘၣ်သးအီၣ်လၢတၢ်ဖံးတၢ်ညၣ်လၢၤဒီး, ဖဲန့ၣ်လဲၤဃီၤဝဲဒၣ်ဒီးအပျဲၢ်ခံဂၤန့ၣ်, လဲၤလဲၤလဲၤ လဲၤကွၢ်ကၠူၣ်လဲၤကွၢ်ကၠူၣ်, ကွၢ်ထီၣ်ဒၣ်လၢလ့ခိၣ်ဒီးန့ၣ်, အၢ ဘၣ်လၢ နီၢ်ဖီဂ့ၤအီၤဒီး တဲအံၤတၢ်ပိာ်မုၣ်အဂ့ၤသံဝါသံလီၤအဲၣ်လီၤကွံဒီး, အံၤမ့ၢ်မတၤတဂၤဖိမုၣ်ယ့ၣ်လဲၣ်နီၤ, ဒီး ဘၣ်မနုၤအဘၣ်လဲၤအိၣ်ပသ့အီၤလၢလ့ခိၣ်လဲၣ်နီၤ, ဆိကမိၣ်ဝဲဒၣ်ကလဲၤထီၣ်ဟးအိၣ်သကိး နီၢ်ဖီဂ့ၤယံၤမးနီၤ, ဒီး ကွၢ်ဒၣ်လ့တဖျၢၣ်ဒီး နကဘၣ်လဲၤထီၣ်ယါလဲၣ်, ထီၣ်တဘၣ်ယံၤဘၣ်, ဟးစၢ်ဝဲ ဟးစၢ်ဝဲ ဟးစၢ်ဝဲတရံးသ့ၣ် ထီၣ်တဘၣ်အီၤမး. ပှၤတဲ တၢ်ဘၣ်ကွၢ်ကၠူၣ်စၢ်ကွၢ်ယဲ, မ့ၢ် ပှၤလဲၤထီၣ်လဲၤလီၤယါလဲၣ်မး. ဖဲ ဖဲန့ၣ် အိၣ်ခိးကွၢ်ကၠူကွၢ်ကၠူစ့ၢ်ကီးဒီး ထံၣ်ဝဲဒၣ်လၢတၢ်နါမုၣ်ပှၢ်ဟဲက့ၤန့ၣ်, ဒီးအဝဲသုအိၣ်ခူသူၣ်ဝဲဒၣ်ကၠီစုယံၤတစဲး အိၣ်ခူသူၣ်လၢ လ့ကပၤအံၤလီၤ. ဖဲန့ၣ် တၢ်နါမုၣ်ပှၢ်န့ၣ်ဟဲက့ၤတုၤဒီးကိးဝဲ, ဝဲဖိမုၣ်နီၢ်ဖီဂ့ၤ, ထုးလီၤန့ၢ်မိၢ်ဃီဒံး, မိၢ်ဟဲက့ၤတုၤလံ. ဖဲန့ၣ်အဖိမုၣ်နီၢ်ဖီဂ့ၤန့ၣ် ပာ်လီၤန့ၢ်အမိၢ်ဃီဒီး အမိၢ်န့ၣ်ဟဲက့ၤထီၣ်လီၤ. ပှၤဖဲန့ၣ် ကစီၤပၤဖိခွါဒီးတိၢ်နီၣ်ဝဲဒၣ်ဃဲနီၤ, မ့မ့ၢ်လၢတၢ်နါမုၣ်ပှၢ်သ့ၣ်ဒုး နၢ်ဘၣ်ဝဲဒၣ်ပှၤကူပှၤကညီကၠိက့မးနီၤ, ကဲသိးခ့သီပှၤသီကၠိယံၤ, ဖဲန့ၣ်ဒီး တဲဝဲဒၣ် ဝဲဖိမုၣ်ဧၢ, ဖိမုၣ်နီၢ်ဖီဂ့ၤ, တဲဝဲဒၣ်မ့ၢ်တနံၤညါအံၤ နထံၣ်ပှၤကူပှၤကညီ တဂၤယၤမး, ဒီးမ့ၢ်ပှၤကူပှၤကညီဟဲဟးအိၣ်သကိးနၤတဂၤယၤ, ဒီးဖိမုၣ်နီၢ်ဖီဂ့ၤန့ၣ်တဲအီၤ, ဒီးမိၢ်သးတထံၣ်ပှၤကူပှၤကညီနီတဂၤဘၣ်နၤ, ဒီး နစးသးလၢ ပှၤကူပှၤကညီဟဲဟးယၤန့ၣ် နပာ်ခီပညီလဲၣ် ကးဝဲမိၢ် မ့ၢ်အဘၣ်တမံၤမံၤဧါ, အမိၢ်တဲအၢဘၣ်နီတမံၤဘၣ်, အိၣ်သးကး စးကွၢ်နၤယဲလီၤမး, တၢ်တူၢ်ဘၣ်ယဲသိးလၢ ပှၤဟဲ ခ့သီပှၤသီဟဲဟးဘိဒီးပတၢ်လီၢ်မး, အဃိသတးန့ၣ် သးသံကွၢ်သံဒိးနၤယဲလီၤ. ဖဲန့ၣ်အဖိမုၣ်နီၢ်ဖီဂ့ၤ တတဲအဖိအါတၢ်နီတမံၤလၢၤယဲ, ဒီးအမိၢ်သ့ၣ်တတဲတၢ်နီတမံၤလၢၤယဲဘၣ်. ဖဲန့ၣ်အီၤဒီး မုၢ်ဆ့ၣ်ထီၣ်တဝီဒီးန့ၣ် တၢ်တဲဝဲ တၢ်နါမုၣ်ပှၢ်န့ၣ် ဂဲၤထၢၣ်ဂီၤမး, ဂဲၤထၢၣ်မၤသီကျံကျါကျံကျါ, ဒီး အီၣ်မ့ၤအီထံဝံၤဒီး တဲဝဲ အဖိမုၣ်န့ၣ်, ဖိမုၣ်ဧၢ, ဖိမုၣ်နီၢ်ဖီဂ့ၤ အပာ်လီၤန့ၢ်မိၢ်ဃီ, မိၢ်ကလဲၤဖံးလဲၤမၤလၢ, မိၢ်ကလဲၤဃုအီၣ်ဃုအီတၢ်မး, ဖဲန့ၣ်အဖိမုၣ်နီၢ်ဖီဂ့ၤန့ၣ် ပာ်လီၤန့ၢ်အဃီန့ၣ်, ဒီးတၢ်တဲဒၣ် လၢအလဲၤပူၤဒီး ကစီၤပၤဖိခွါဒီးဟဲဝဲဂီၤမး တၢ်တဝီန့ၣ်, ဟဲကွၢ်ကၠူၣ်ဝဲဒၣ်မး, လၢလ့ကပၤန့ၣ်လၢ တၢ်နါမုၣ်ပှၢ်န့ၣ် လဲၤတလၢထံၣ်န့ၣ်, တကၠိဖိန့ၣ် ကစီၤပၤဖိခွါန့ၣ် ဟဲလီၤမး, ဟဲဒီး ဟဲသ့စီၤဝဲဒၣ်အကလုၢ်န့ၣ်မး မၤဝဲ, ဒ်သိးတၢ်နါမုၣ်ပှၢ်မၤန့ၣ်, ဖိမုၣ်နီၢ်ဖီဂ့ၤ, ပာ်လီၤန့ၢ် မိၢ်ဃီဒ် မိၢ်ဟဲက့ၤတုၤလံ, ပှၢ်, ဒီး နီၢ်ဖီဂ့ၤဆိကမိၣ်ဒီး တၢ်မိၢ်ဂၤတနံၤညါလဲၤတၢ်ချံလီၤ, လဲၤတၢ်ခဲန့ၣ်အံၤဒီး ဟဲက့ၤဒီး ဟဲက့ၤဒီးလံခဲန့ၣ်, မ့ၢ်အတၢ်လိၣ်တၢ်အိၣ်တမံၤမံၤဧါ, မ့ၢ်အသးပ့ၤနီၣ်တၢ်တမံၤမံၤဧါ. ဖဲန့ၣ်အဖိမုၣ်န့ၣ်, တၢ်နါမုၣ်ပှၢ်အဖိမုၣ်န့ၣ် ပာ်လီၤန့ၢ်ဝဲဒၣ်ဃီန့ၣ် ဒီး ကစီၤပၤဖိခွါန့ၣ်လဲၤထီၣ်ဝဲန့ၣ်, လဲၤထီၣ်လဲၤထီၣ်တုၤလၢဟံၣ်ပူၤဒီး နီၢ်ဖီဂ့ၤတဲဝဲကစီၤပၤဖိခွါန့ၣ်, တဲဝဲဒီး နၤနကဲမတၤတဂၤလဲၣ်, နအိၣ်ဒီးတၢ်လီၢ်တၢ်ကျဲဖဲလဲၣ်. ဖဲန့ၣ်ကစီၤပၤဖိခွါတဲ, သးဒုးသးအိၣ်ဖဲလီၤမး, သးပၢ်အနူဝ့ၢ်ဒုးအိၣ်ဘူးဖဲလီၤ, သးဒုးသးကဲဒၣ်ကစီၤပၤဖိခွါလီၤမးနီၤ. ဒီးတဲဝဲနဟဲလၢသးအိၣ်န့ၣ် တၢ်လိၣ်တၢ်လဲၤအိၣ်မံၤမံၤဧါ. ဒီး တဲဝဲ သးဘၣ်သး သးထံၣ်ဒၣ်အိၣ်တနံၤ သးနၢ်ဟူဝဲဒၣ်လၢနအံၣ်အုထါန့ၣ် သးကနၣ်မုာ်မး, အဃိသတးန့ၣ် သးဘၣ်သးဟဲဘၣ်သးလၢနအိၣ် နာ်က့သးဟဲထီၣ်တသ့ဒီး သးထံၣ်လၢ နမိၢ်န့ၣ် မၢနပာ်လီၤန့ၢ်အီၤဃီ, ဒီးအဝဲမ့ၢ်ဟဲက့ၤဒီး တဲဝဲ ဖိမုၣ်နီၢ်ဖီဂ့ၤ ပာ်လီၤန့ၢ်ဃီ, ဒီးသးကဲဒီးအီၤယဲလီၤမး. ဒီးအဖိမုၣ်တဲ, သးဒုး နဟးအိၣ်သကိးသးဒုး တသ့ဘၣ်မး, ဘၣ်မနုၤသးမိၢ်မ့ၢ်ဟဲက့ၤထံၣ်လၢ ပှၤကိးညီဟဲဟးလၢသးအိၣ်ဒီး သးမိၢ်တအဲၣ်ဘၣ်မး, အဃိသတးန့ၣ် နဟဲဟးတတးဖိဒီးနဘၣ်က့ၤလီၤနီၤ. ဒီးဖဲန့ၣ်ကစီၤပၤဖိခွါတဲအီၤ ဒီးသးကက့ၤန့ၣ်မ့ၢ် သးအဲၣ်ဒိးတဲသကိးဒီးနၤဒဲးမး. ဒီးအဖိမုၣ်တဲအီၤ, နမ့ၢ်ဟဲတဲသကိးဒၣ်န့ၣ် ဟဲတဲလၢကမံၤဆ့ၣ်သဲးမး, ဟဲလၢသးမိၢ်လဲၤတလၢ ဒီးနဟဲဃီၤမး, သးကတူၢ်လိာ်ဒၣ်ဝဲနၤ. ဖဲန့ၣ်ကစီၤပၤဖိခွါန့ၣ် က့ၤလီၤဝဲန့ၣ်, ကနၣ်ဝဲဒၣ်ဒ်သိး နီၢ်ဖီဂ့ၤတဲအီၤအသိးန့ၣ်, ဖဲန့ၣ်မုၢ်ဘၣ်လီၤဒီး တၢ်နါမုၣ်ပှၢ်န့ၣ် ဟဲက့ၤယဲလီၤနီၤ. တၢ်တဲဝဲတၢ်နါမုၣ်ပှၢ်ဟဲက့ၤတုၤလၢလၢခီၣ်ထံးဒီး တဲဒၣ်ဝဲန့ၣ်, ဖိမုၣ်နီၢ်ဖီဂ့ၤဧၢ, မိၢ်ဟဲက့ၤတုၤလံ, ပာ်လီၤန့ၢ်မိၢ်ဃီဒံး. ဒီးဖဲန့ၣ်အဖိမုၣ်နီၢ်ဖီဂ့ၤန့ၣ် ပာ်လီၤန့ၢ်အမိၢ်ဃီလီၤ. ပှၢ်, အမိၢ်ဟဲက့ၤထီၣ်ဒၣ်နံၤန့ၣ် တူၢ်ဘၣ်ဝဲဒၣ် တၢ်နၢပှၤကူပှၤကညီခ့သီပှၤသီနၤ. ဖဲန့ၣ် သံကွၢ်ကဒီးဖိမုၣ်နီၢ်ဖီဂ့ၤလီၤ. တဲမ့မ့ၢ်ခ့သီပှၤသီပှၤတမှံၤ ဟဲဟးအိၣ်လၢနအိၣ်တဂၤယၤ ဒီး ဖိမုၣ်တဲအီၤ တဟဲဟးနီတဂၤဘၣ်မး. ဖဲန့ၣ်တၢ်နါမုၣ်ပှၢ်တသ့ၣ်ညါလံမး, ဒီးဖိမုၣ်နီၢ်ဖီဂ့ၤန့ၣ် တဲလံအီၤမး. ဖဲန့ၣ် တၢ်နါမုၣ်ပှၢ်ဆိကမိၣ်ဝဲဒၣ် အသးဘၣ်ခိးကွၢ်စူၣ်စးကွၢ် သးဖိမုၣ်နီၢ်ဖီဂ့ၤဒၣ်, မ့ၢ်မတၤဟဲဟးအိၣ်သကိးတဂၤလဲၣ်. ဘၣ်မနုၤသးနၢဘၣ်ပှၤကၠိမး ဒီးခ့သီပှၤသီကၠိသဲးမး, အဃိသတးန့ၣ် သးကဘၣ်ကွၢ်စူၣ်လီၤမး. ဒီးမုၢ်ဆ့ၣ်တနံၤန့ၣ် အဝဲမၤသီမၤသဲဒၣ်ဒ်သိးဒီး ကိးနံၤဒဲးအသိးလီၤမး. ဖဲန့ၣ် အဝဲကစံၣ်လီၤလီၤ ကစၢ်ပာ်လီၤဃီလီၤ. ဒီးအဖိမုၣ်တဲဒီး မိၢ် သးဘၣ်ပာ်လီၤနၤဃီဧါ. ဒီးအမိၢ်တဲအီၤတလိၣ်ဘၣ် သးကစၢ်ကပာ်လီၤလီၤ. ဖဲန့ၣ်ကစၢ်ပာ်လီၤဃီဒီး အဝဲ လဲၤလီၤတဂၤလီၤ. ဖဲန့ၣ်အဖိမုၣ်သ့ၣ်တပာ်သူၣ်ပာ်သးအံၤဘၣ် ဆိကမိၣ်လၢအမိၢ်န့ၣ်လဲၤလံ ဒီးထုးထီၣ်က့ၤဃီ. ဖဲန့ၣ်အမိၢ်န့ၣ် ဟဲက့ၤထီၣ်ဝဲဒၣ်လၢ လ့ၣ်ကိပူၤတပၤမး ဟဲက့ၤလၢတၢ်ခူသူၣ်ကျဲပူၤန့ၣ်မး. ဟဲက့ၤထီၣ်ဒၣ်လၢလ့ၣ်ကိပူၤဒီး တုၤထီၣ်လၢ လ့ၣ်ခိၣ်လီၤမး. ဖဲန့ၣ်လၢ အိၣ်ဝဲဒၣ်လၢဟံၣ်လီၢ်ခံမး, ဒီးကွၢ်စူၣ်ဝဲဒၣ် အဖိမုၣ်န့ၣ်မ့ၢ်မတၤကဟဲဟးအိၣ်သကိးလဲၣ်မးနီၤ, ကွၢ်စူၣ်ဝဲဒၣ်လၢဟံၣ်ကပၤန့ၣ်ယဲန့ၣ်, ဖဲန့ၣ်န့ၣ် ဘၣ်လၢဆ့ခါဖဲန့ၣ် ကစီၤပၤဖိခွါန့ၣ်ဟဲလံမးနီၤ, ကစီၤပၤပျဲၢ်ခံဂၤဒုးအိၣ်ခိးဖဲ တၢ်ဖီလာ်လီၤမး, မ့ၢ်ကစီၤပၤဒုးဟဲတုၤဒီးကိးဝဲ, နီၢ်ဖီဂ့ၤဧၢ, သးဟဲလံမးနီၤ, ဖဲန့ၣ်နီၢ်ဖီဂ့ၤန့ၣ်ပာ်လီၤနုာ်အဃီ, ဒီးကစီၤပၤဖိခွါန့ၣ်ဟဲဒီး တဲသကိးတၢ်လီၤ, တၢ်နါမုၣ်ပှၢ်ကွၢ်ဝဲဒၣ် ကစီၤပၤဖိခွါဒုး ဆါမဲာ်သံနၤ, တတဲဝဲနီတမံၤဘၣ်, လၢ တဲမၤဒၣ်ဝဲ နီတနံၤဒီးမး, ကစီၤပၤဖိခွါကဘၣ်ဘျးဒီးသးမး, ဒီးကစီၤပၤဖိခွါဒုးတကျၢၤနီတမံၤဘၣ်, ဒီးဖဲန့ၣ်ကစီၤပၤဖိခွါဒီးအပျဲၢ်န့ၣ် အိၣ်သကိးအိၣ်သကိးဝဲဒီး မုၢ်ဘၣ်လီၤကဲဒီး ကစီၤပၤ နီၢ်ဖီဂ့ၤန့ၣ်တဲအီၤမး, ကစီၤပၤဖိခွါနဘၣ်က့ၤလၢသၢ, ဘၣ်မနုၤသးမိၢ်ကဲက့ၤဘှီလံ, ဖဲန့ၣ်ကစီၤပၤဖိခွါက့ၤဝဲန့ၣ် ဒီးမ့မ့ၢ်လၢတၢ်နါမုၣ်ပှၢ်ဒုးက့ၤလီၤကဒါလၢ အလ့ကိပူၤကျဲဘၣ်န့ၣ်မး, ဒီး က့ၤလီၤတုၤလၢကစၢၢ်ခီၣ်ထံးဒီး မၤသီၣ်ဝဲဒၣ်ကလုၢ်ဒ်သိး အပူၤကွံာ်န့ၣ်, ဖိမုၣ်နီၢ်ဖီဂ့ၤ, မိၢ်ဟဲက့ၤတုၤလံ, ပာ်လီၤန့ၢ်မိၢ်ဃီဒံး, ဒီး ဖိမုၣ်နီၢ်ဖီဂ့ၤန့ၣ် ပာ်လီၤန့ၢ်အမိၢ်ဃီန့ၣ် ဒီးတၢ်တဲဝဲ ဟဲက့ၤထီၣ်တုၤလၢဟံၣ်ပူၤဒီး အမိၢ်စံးအီၤ, မ့ၢ်ခ့သီပှၤသီဟဲဟးတဂၤယၤမး, ဖဲန့ၣ် နီၢ်ဖီဂ့ၤန့ၣ်တဲ တၢ်တထံၣ် ခ့သီပှၤသီဟဲနီတဂၤဘၣ်မး, ဒီးတဲမ့ၢ်မိၢ်တဂၤမ့ၢ်ဘၣ်လဲၣ်မိၢ်, ဒီးနကမၤသးကိးနံၤဒဲးဃၣ်ဃၣ်ညါဒဲး, ဒီးတဲဒၣ် ဒီးသးတထံၣ်နဟးဂုာ်သးလၢ ပှၤကူပှၤကညီအိၣ်လၢဒူဖိသဝီပူၤ သ့ၣ်နတဟးဂုာ်သးနီတဘျီအံၤဘၣ်, မ့ၢ်အဘၣ်ဒီးကီက့ၤမတၤလဲၣ်တဲအမိၢ်န့ၣ်, အမိၢ်တဲအီၤ တဘၣ်နီတမံၤဘၣ်မး, ကဲဒၣ် သးကွၢ်နၤန့ၣ် နဒိၣ်တၢ်ဂ့ၤဒိၣ်တၢ်ဝါ, နမ့ၢ်လဲၤဟးဘၣ်ဖုးလၢ သဝီပူၤဒီးနမုၢ်ကနီၤထီၣ်ယံာ်လံ, ခဲကိန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် ကအဲၣ်ဘၣ်နၤ, ဒီးတဲဝဲမိၢ်ဒီး နမ့ၢ်ချုးလဲၤဟးဂုာ်သးလၢပှၤဒူဖိသဝီဖိသ့ၣ်အကျါအံၤ, တမ့ၢ်လၢ သးကလဲၤအဲၣ်ပှၤဒူဖိသဝီဖိဘၣ်မး, အၢယၤ ဒီးအမိၢ်တဲအီၤကွၢ်လၢခံတဘျီယၤ, ဖဲန့ၣ် အမိၢ်န့ၣ် သ့ၣ်ညါဝဲဒၣ်လံမး, ထံၣ်ဝဲဒၣ်လၢကစီၤပၤဖိခွါန့ၣ် ဟဲဟးအိၣ်သကိးအဖိမုၣ်နီၢ်ဖီဂ့ၤမး, ဒီးကူၣ်ထီၣ်ဝဲဒၣ်တၢ်အၢယလီၤ, ဒီးအဝဲကစီၤပၤဖိခွါမ့ၢ်ဟဲကဲမုၢ်ဆ့ၣ်မး သးကဆဲးအီၤဒီးထးရံးမး, သးကဆဲးသံအီၤဒၣ်, ဖဲန့ၣ် မုၢ်ဆ့ၣ်တနံၤဒီး ကစီၤပၤဖိခွါဒီး တပာ်သူၣ်ပာ်သးတၢ်နီတမံၤဘၣ်, ဒ်သိးလၢ နီၢ်ဖီဂ့ၤမၢလီၤအသိးန့ၣ်, ဆၢကတီၢ်ဖဲန့ၣ်ဒီးအဝဲဟဲလီၤမး, ဒီး မ့မ့ၢ်လၢ တၢ်နါမုၣ်ပှၢ်ဒီး ဒ်သိး အဝဲမၤတ့ၢ်ဝဲဒၣ်အသိးန့ၣ်, တယိစးဝဲဒၣ်မၤသီမၤသဲဒၣ်ဝံၤ စံၣ်လီၤဝဲဒၣ်, ဒီးဃီဝံၤဟဲက့ၤထီၣ်စံၣ်ကဒါက့ၤကျဲလၢ အတၢ်ခူသူၣ်ကျဲပူၤန့ၣ်မး, ဖဲန့ၣ် ဒီး ဘၣ်လၢကစီၤပၤ အဖိခွါန့ၣ် တဲဝဲ ဟဲတုၤအီၤဒီးတဲဝဲ နီၢ်ဖီဂ့ၤ, သးဟဲတုၤလံမး, ပာ်လီၤန့ၢ်သးဃီဒံး, ဖဲန့ၣ်ကစီၤပၤ ဟဲထီၣ်ဝဲဒၣ်ဃီန့ၣ် ဟဲတုၤဖဲဖးဖီ ဘူးဒီးကပၤန့ၣ်, တၢ်နါမိၢ်ပှၢ်ဆဲးဝဲ ကစီၤပၤမံၤသၣ်ချံဒီး ထးရံၣ်န့ၣ် ဘျီဝဲခံကပၤလၢာ်န့ၣ်, ဒီးကစီၤပၤဖိခွါန့ၣ်လီၤတဲာ်ဒီး သးပ့ၤနီၣ်လိာ်အသးလီၤမၢ်နီၤ. ဒီးတၢ်နါမိၢ်ပှၢ်ဒီးတဲထီၣ်ဝဲ, နတိၢ်န့ၢ်ဝဲသု, တၢ် သးဖိမုၣ်နီၢ်ဖီဂ့ၤန့ၣ် သးတဘၣ်သးမၢပှၤဟဲမၤဘူးနီတဂၤဘၣ်မၢ်, နအိၣ်နဆိးနအိၣ်တသ့, တဲဝဲဒၣ်ကစီၤပၤဖိခွါအံၤန့ၣ်, ကစီၤပၤဖိခွါဒီးလီၤတဲာ်ဒီးမဲာ်ချံဘျီဒီး သးပ့ၤနီၣ်အသးလီၤ. ဒီးတၢ်တဲဝဲဟဲကိးဃုာ်ဝဲဒၣ်စ့ၢ်ကီးဒီးအပျဲၢ်ဖိခံဂၤနီၤ, ပျဲၢ်ဖိခံဂၤန့ၣ် အိၣ်ခူသူၣ်ဖဲလ့ကပၤန့ၣ်, ဒီးတၢ်တဲဝဲအပျဲၢ်ခံဂၤန့ၣ် အိၣ်ခိးဝဲအကစၢ် ကစီၤပၤဖိခွါန့ၣ်, အိၣ်ခိးအိၣ်ခိးဒီး အါ မုၢ်ဃ့ၢ်လီၤလံ မုၢ်ဘၣ်လံဒီး ကစီၤပၤဖိခွါတဟဲက့ၤပၢၢ်ဒီးမ့ၢ်တၢ်ယၤ ဒီးလဲၤကွၢ်ကၠူလဲၤဝဲဒၣ်လၢကဆီခါတ့ဒီး ထံၣ်ဝဲဒၣ်လၢအံၤ ကစီၤပၤဖိခွါယၤလီၤ. မ့ၢ်သးချံဘျီဘၣ်, သးပ့ၤနီၣ်လိာ်သး, ဝံၤ တၢ်အံၤမၤဒ်လဲၣ်, အဝဲ ဟဲက့ၤတဲဘၣ်ဘၣ်ကစၢ်စီၤပၤန့ၣ်, ဟဲက့ၤကၠီဝဲဒၣ်ကစၢ်စီၤပၤဖိခွါခံဂၤန့ၣ်, ဟဲက့ၤယၤတီန့ၣ် တီန့ၣ် ဟဲက့ၤယီၤဝဲဒၣ်န့ၣ်, ဟဲက့ၤတုၤဒီးအ့ ကစီၤပၤ ထံၣ်ထီၣ်ဝဲဒၣ်အဖိခွါမ့ၢ်သးချံဘျီယၤ သးပ့ၤနီၣ်သးယဲဒ် အ့ ကိးကရီဝဲဒၣ် ကသံၣ်သရၣ် မ့ၢ်မတၤဒီးကူစါယါဘျါဒၣ်, မ့ၢ်ဟဲကူစါန့ၣ် သးဖိခွါန့ၣ်တဲ, ဝဲပှၤဟဲကူစါယါဘျါ, ဝဲပှၤမၤတဘၣ်နီတဂၤဒီး တၢ်မဲာ်ချံဘျီ ပှၤတမၤထံၣ်အီၤတၢ်သံနီတဂၤဝဲလဲၣ်, ဒီး ဖဲန့ၣ် မ့ၢ်ပှၤဟဲကူစါဝဲဒၣ်တဂၤတဂၤ, ပှၤကူစါတဘၣ်နီတဂၤဒီး ဖဲန့ၣ် ကစီၤပၤန့ၣ် တၢ်တဲအိၣ်ဝဲဒၣ်ဒီး အဝံယ့ၣ်, ဖဲန့ၣ်အဝံန့ၣ်ဒွးန့ၢ်အီၤမး, ဒီး ဒွးန့ၢ်အီၤန့ၣ်တဲဝဲ, ပှၤ ကစီၤပၤနတၢ်ဒီး နမၢပှၤကူစါသ့ၣ်ပှၤကူစါတဘျါဘၣ်, တဲဝဲဒၣ်, နဘၣ်မၢလၢမုၣ်ကနီၤဖိစီဆှံဒ် ဟဲဟီၣ်မး, ဟဲဒီးဟီၣ် ဒ်သိးဒီး အကဘၣ်မ့ၢ်လၢအတၢ်ဘူၣ်တၢ်ချံလီၤဘၣ်ဃုာ်ပိာ်မုၣ်တဂၤယ့ၣ်လီၤမး, အမဲာ်ထံန့ၣ်မ့ၢ်လီၤဘၣ်လၢ နဖိခွါအမဲာ်ချံပူၤဒီး အကနီၣ်က့ၤအသးလီၤမး. ဖဲန့ၣ်ဒုးကစီၤပၤဒုး ကွဲးထီၣ်လံာ်ကွဲးထီၣ်လဲၢ် ဒိလီၤမူဒိအူထီၣ်ကွဲး ဒ်သိးလၢ ပှၤကဟဲ မုၣ်ကနီၤစီဆှံဘၣ်န့ၣ် လၢအမဲာ်ထံမ့ၢ်တၢ်မ့မ့ၢ်လၢကစီၤပၤဖိခွါ အဝဲ တၢ်ဟဲဝံတဂၤန့ၣ်မး, ဒီးမ့ၢ်ဟဲဟီၣ်ဝဲဒၣ်န့ၣ် အမဲာ်ထံမ့ၢ်လီၤဘၣ်လၢကစီၤပၤဖိခွါမဲာ်ချံပူၤဒီး ကစီၤပၤဖိခွါမဲာ်သၣ်ချံကထံၣ်အီၤက့ၤတၢ်ဒီး ကနီၣ်က့ၤသးလီၤမးနီၤ. ဖဲန့ၣ်ဒုး တၢ်တဲဝဲမုၣ်ကနီၤဖိဒုး ဟဲဒီဒူၣ်ဒီထၢ ဟဲဟီၣ်ဒီးယၢၤ ကစီၤပၤဖိမုၣ်သ့ၣ် လၢနူၢ်ဃၣ်ဃၢၤသ့ၣ် ဟဲဒီဒူၣ်ဟဲဟီၣ်ဒီးယၢၤ တနီၤဟီၣ်တန့ၢ်ဝဲန့ၣ် ဟီၣ်န့ၢ်ဆူၣ်နၤဒ်အ့ၣ်ပျၢ် နၤဒ်အ့ၣ်ဧါ ထးပျဲၢ်ထံလီၤမုၢ်လၢ ကစီၤပၤဖိခွါမဲာ်သၣ်လိၤဒီဘ့ၣ်န့ၣ်, ပှၤနာ်က့ ကစီၤပၤဖိခွါ တနီၣ်သးဘၣ်နၤ တၢ်တဲဝဲ မၤဝဲဒၣ်ကဲန့ၣ် တဂၤဝံၤတဂၤ တဂၤဝံၤတဂၤနီၤ, တၢ်တဲဝဲဒၣ်အလၢထီၣ်မးညါ, ကစီၤပၤဖိခွါတနီၣ်သးဘၣ်, ကစီၤပၤဖိခွါဒီး အမဲာ်သၣ်လိၤကဲဒဲး ပှၤနၤဒ်အ့ၣ် ပှၤဟီၣ်န့ၢ်ဆူၣ်မဲာ်ထံမဲာ်နိ ဒီးပှၤထးပျဲၢ်ထံလဲၤလဲၤလီၤ. ပှၤဘၣ်ထိးကၠီညါဒီး တၢ်တဲဝဲ မ့မ့ၢ်လၢ ကစီၤပၤဒုးတဲဝဲ အ့ တၢ်အံၤယၤလဲၣ် တကိညါထီၣ်နီတဂၤဒီး မဲာ်သၣ်ချံတထံၣ်ထီၣ်က့ၤတၢ်နီတဂၤဒီး မ့ၢ်ဒၣ်အံၤ မ့ၢ်ပှၤမုၣ်ကနီၤစီဆှံသ့ၣ် မ့ၢ်အိၣ်ဒံးတဂၤဒံးဧါ. ဖဲန့ၣ် ကစီၤပၤသ့ၣ် စံးဝဲဒၣ်ယဲန့ၣ်မး, မ့ၢ်လၢ အပျဲၢ်ခိၣ်ဆၢခံဂၤန့ၣ်ဒီး အဖိခွါအပျဲၢ်ခံဂၤန့ၣ်မး, တဲဝဲ အၢ ကစီၤပၤ အိၣ်ဒံးတဂၤဒံးမး, ပိာ်မုၣ်ဖိအိၣ်တဂၤဒံး, အတၢ်ဒိၣ်တၢ်ဂ့ၤဒိၣ်တၢ်ဝါမးဒၣ်, နာ်က့အတၢ်န့ၣ်အိၣ်ဝဲဒၣ်လၢလ့ခိၣ်ဒီးန့ၣ်, အၢ ဖဲန့ၣ်ကစီၤပၤတဲမ့ၢ်ဧါ, လဲၤကိးန့ၢ်သးသ့ဧါ, ကဲသိး ယလဲၤဆှၢန့ၢ်သးလံာ်လၢအအိၣ်န့ၣ်သ့ဧါ. ဖဲန့ၣ်န့ၣ် ကစီၤပၤပျဲၢ်ခံဂၤန့ၣ်တဲဝဲသ့လီၤ. ဖဲန့ၣ်ကစီၤပၤပျဲၢ်ခံဂၤဒုးသ့ၣ်ညါဒၣ်မး, မ့ၢ်နဘၣ်လဲၤယၤလဲၣ်ယၤလဲၣ် ဘၣ်တဲယၤလဲၣ်ယၤလဲၣ်မး. ဖဲန့ၣ်မုၢ်ဆ့ၣ်ထီၣ်တဂီၤန့ၣ် ကစီၤပၤပျဲၢ်ခံဂၤန့ၣ်လဲၤဝဲဒၣ်န့ၣ်နီၤ, တၢ်တဲဝဲဒၣ်လဲၤလဲၤတုၤဒီးလၢ ကစၢၢ်လၢ တၢ်နါမုၣ်ပှၢ်ဒီး နီၢ်ဖီဂ့ၤအိၣ်တၢ်လီၢ်န့ၣ်မး, အလ့ခီၣ်ထံးဒီး ကွၢ်ကၠူဝဲဒၣ်မး လၢ တၢ်နါမုၣ်ပှၢ်န့ၣ်မ့ၢ်လဲၤတလၢမး အဝဲသ့ၣ်ကလဲၤဃီၤမး. ဖဲန့ၣ် တၢ်တဲဝဲ တၢ်နါမုၣ်ပှၢ်န့ၣ် စံၣ်လီၤဒီးလဲၤတလၢဝံၤအီၤဒီး ကစီၤပၤပျဲၢ်ခံဂၤန့ၣ်လဲၤဝဲန့ၣ်လီၤ. တဲဝဲ နီၢ်ဖးဂ့ၤဧၢ, ကစၢ်စီၤပၤဒီးမၢပဟဲဆှၢဃီၤနၤလံာ်တဘ့ၣ်မး. ဖဲန့ၣ်နီၢ်ဖးဂ့ၤန့ၣ် ပာ်လီၤန့ၢ်အဃီဒီး ကစီၤပၤပျဲၢ်ခံဂၤန့ၣ်လဲၤထီၣ်ဝဲန့ၣ်, နတလဲၤထီၣ်တုၤလၢဟံၣ်ပူၤဘၣ်. နီၢ်ဖးဂ့ၤတကွဲနုာ်အီၤလၢဟံၣ်ပူၤဘၣ်. တဲသကိးဒီးနီၢ်ဖးဂ့ၤဖဲဃီလိၤလီၤမး. နီၢ်ဖးဂ့ၤန့ၣ်တဲအီၤ, နဟဲလၢသးအိၣ်န့ၣ်သးတၢ်ဂ့ၢ်တၢ်ကျိၤမတၤလဲၣ်. ဒီးကစီၤပၤပျဲၢ်ခံဂၤန့ၣ် ဟ့ၣ်လီၤဝဲဒၣ် နီၢ်ဖးဂ့ၤလၢလံာ်တဘ့ၣ်န့ၣ်, နီၢ်ဖးဂ့ၤဖးဝဲဒၣ်တတးတတးဒီးသ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလံမးနီၤ. ဖဲန့ၣ်နီၢ်ဖးဂ့ၤဟ့ၣ်ကဒါအီၤလံာ်လီၤ. နီၢ်ဖးဂ့ၤတဲအီၤ, ကဲမ့ၢ်ဆ့ၣ်မုၢ်ထူၣ်ထီၣ်အနၣ်ရံၣ် 10 ဖဲန့ၣ် ဟဲပိာ်ကၠိသးမးနီၤ. အဃိသတးန့ၣ် အၢယၤ ကစီၤပၤပျဲၢ်ဖိခံဂၤန့ၣ် ဟဲက့ၤလီၤကဒါန့ၣ် တဲဝဲ, တချုးဟဲက့ၤလီၤဘၣ် တဲဝဲ နီၢ်ဖးဂ့ၤန့ၣ် ကဲမ့ၢ်ဆ့ၣ်မး အနၣ်ရံၣ် 10 န့ၣ် ဒ်သိးနဟ့ၣ်ပာ်သးတၢ်ဆၢကတီၢ်န့ၣ် သးကဟဲပိာ်ကၠိနၤဒၣ်ဝဲမးနီၤ. ဘၣ်မနုၤလဲၣ် ဘၣ်မၤကရီအံၤလီၤ. အမိၢ်မ့ၢ်က့ၤချုးန့ၣ်ဒုး စံးတပျံၤဘၣ်မးနီၤ. တၢ်တဲဝဲ, ဒီး ကစီၤပၤပျဲၢ်ခံဂၤန့ၣ်က့ၤလီၤ. တၢ်တဲဝဲ က့ၤက့ၤက့ၤ တယံာ်ဘၣ်ဒီး တၢ်နါမုၣ်ပှၢ်န့ၣ်ဟဲက့ၤယံာ်လီၤနီၤ. တၢ်နါမုၣ်ပှၢ်ဟဲက့ၤတုၤဒီး တနၢၤဘၣ်ပှၤဃူအကညီကၠိဘၣ် ခီဖျိလၢ ကစီၤပၤပျဲၢ်ခံဂၤန့ၣ် ဟဲထီၣ်ဖဲဃီလိၤလီၤမး, တဝီလီၤတုၤလၢဟံၣ်ပူၤဘၣ်ယဲန့ၣ်. အဃိသတးန့ၣ် မ့ၢ်လၢကစီၤပၤပျဲၢ်ခံဂၤဒီး က့ၤဆှၢတၢ်ကစီၣ်လၢကစၢ်စီၤပၤအိၣ်န့ၣ်, တဲဝဲကဲမ့ၢ်ဆ့ၣ်မးမး, နၣ်ရံၣ် 10 မး, နီၢ်ဖးဂ့ၤန့ၣ် ကမၢပလဲၤပိာ်ကၠိအီၤမးနီၤ. အၢယၤ ဖဲန့ၣ်ကစီၤပၤတဲ, ဒီးတၢ်တဲဒီးဂၤလၢ မၤဝဲမၤဝဲ မၤဂ့ၤမၤဝီၤဒီး မုၢ်ဆ့ၣ်ထီၣ်တဝီဒီး ဒ်သိး နီၢ်ဖးဂ့ၤမၢလီၤအသိးန့ၣ် လၢနၣ်ရံၣ် 10 မး အဝဲလဲၤဝဲဒၣ်မး. ဖဲန့ၣ်ဘၣ်လၢ တၢ်နါမုၣ်ပှၢ်တစံၣ်လီၤ ဟးဃုအီၣ်ဃးအီၣ်လံ. ဖဲန့ၣ် ကစီၤပၤပျဲၢ်ခံဂၤန့ၣ် လဲၤပိာ်ကၠိဝဲဒၣ်နီၢ်ဖးဂ့ၤလံမးနီၤ. လဲၤတုၤလၢ နီၢ်ဖးဂ့ၤအအိၣ် ကိးဝဲဝ့ၢ်နီၢ်ဖးဂ့ၤ, ခဲအံၤဒုးပဟဲပိာ်ကၠိနၤလံမးနီၤ. ဖဲန့ၣ်နီၢ်ဖးဂ့ၤဒုး တပာ်လီၤဝဲဒၣ်ဃီမး, ဟဲစံၣ်လီၤကျဲလၢ အမိၢ်တၢ်ခူသူၣ်ကျဲတပၤလီၤမးနီၤ. ဖဲန့ၣ်နီၢ်ဖးဂ့ၤဒုး တဲဝဲကစီၤပၤပျဲၢ်ခံဂၤန့ၣ်မး, တဲဝဲဖဲလဲၣ်ပက့ၤကရီနီၤ, သးဘၣ်လဲၤကရီလီၤ. ဘၣ်မနုၤလဲၣ် သးသးကိၢ်လီၤသးမိၢ် ကဟဲက့ၤချုးန့ၢ်သးခံနီၤ. ဖဲန့ၣ်လဲၤကရီဝဲန့ၣ် လဲၤလဲၤလဲၤ တုၤလီၤလၢကစီၤပၤနုၢ်ပူၤဒီး လၢနီၢ်ဖးဂ့ၤန့ၣ် ထံၣ်ဒီးကစီၤပၤဖိခွါတဘျီဃီန့ၣ် အမဲာ်ထံလီၤလီၤမးနီၤ, တလိၣ်လၢ ဒုးလီၤန့ၢ်ဆူၣ်တၢ်နီတမံၤဘၣ်, အမဲာ်ထံလီၤ. ဖဲန့ၣ်လဲၤဃီၤလၢကစီၤပၤဖိခွါခီၣ်ထံးဒီး ဟီၣ်ဒီးယဲလီၤ. တဲဝဲသးတဘၣ်သးလၢ နတူၢ်ဘၣ်တၢ်ယဲယဘၣ်မးနီၤ, သးတဆိကမိၣ်နီတဘျီယဘၣ်, သးတပာ်သူၣ်ပာ်သးယဘၣ်မး, တဲဝဲဒၣ်တဂၤန့ၣ် တဲတဲတဲ အမဲာ်ထံန့ၣ်လဲၤလီၤဘၣ်လၢကစီၤပၤမဲာ် အဖိခွါမဲာ်ချံန့ၣ်မးနီၤ. ဖဲန့ၣ်ကစီၤပၤဖိခွါန့ၣ် အမဲာ်ချံထံၣ်ထီၣ်က့ၤဒၣ်ဒီး နီၣ်ထီၣ်က့ၤသးလီၤနီၤ. အံၤဖဲန့ၣ်ထံၣ်ထီၣ်ဝဲဒၣ်နီၢ်ဖးဂ့ၤဒီး အသူၣ်ခုသးခုလီၤ. တဲဝဲအပၢ်န့ၣ် ပိာ်မုၣ်လၢသးအဲၣ်ဘၣ်တဂၤ သးတၢ်ဟဲဝံလီၤဘၣ်တဂၤဒီး မ့ၢ်အတၢ်တဂၤလီၤမး သးအဲၣ်ဘၣ်အီၤမး. ဖဲန့ၣ် တဲဒၣ်ဒီးနီၢ်ဖးဂ့ၤန့ၣ် နီၢ်ဖးဂ့ၤဒုးတဲဝဲ ကစီၤပၤဖိခွါမး, တဲဝဲသးဒုး သးတၢ်ဆၢကတီၢ်တအိၣ်လၢၤဘၣ်မး သးဘၣ်က့ၤကရီဒီး လၢဟံၣ်ဒံးမး. ဖဲန့ၣ်ကစီၤပၤ အပျဲၢ်အဘီၣ်သ့ၣ် မၢနီၢ်ဖးဂ့ၤဒိးထီၣ်ကသ့ၣ်ဒီး က့ၤဆှၢကရီဝဲဒၣ်န့ၣ်မးနီၤ. က့ၤဆှၢကရီတုၤလၢ လ့ၤခီၣ်ထံးဒီး နီၢ်ဖးဂ့ၤဒုး က့ၤထီၣ်ဝဲဒၣ်တတးတတးလၢ အမိၢ်ကျဲခူသူၣ်တဘိလီၤနီၤ, လၢလ့ၤကိာ်ပူၤတဘိလီၤ. မ့မ့ၢ်လၢကစီၤပၤပျဲၢ်ခံဂၤဒုး ဟဲက့ၤဝဲဒၣ်န့ၣ်လီၤနီၤ. ဒီးတၢ်တဲဝဲ ကစီၤပၤန့ၣ် တုၤလၢ အဝဲက့ၤဘၣ်လီၢ်ဘၣ်စးကဒါခဲလၢာ်ဒီး တၢ်တဲဝဲမုၢ်ဆ့ၣ်အီၤတနံၤန့ၣ် အဝဲဟဲ ဟးအိၣ်သကိးဒီး နီၢ်ဖးဂ့ၤဒီးလီၤနီၤ. မၤဝဲဒၣ်လၢ အမိၢ်မ့ၢ်လဲၤပူၤကွံာ်အလီၢ်ခံဒီး အမိၢ်မ့ၢ်လဲၤဖံးလဲၤမၤတၢ်မး ဟးအလီၢ်ခံန့ၣ် အဝဲ ကစီၤပၤဖိခွါန့ၣ်လဲၤလီၤနီၤ. ဒီးကစီၤပၤဖိခွါတဲ နီၢ်ဖးဂ့ၤဧၢ, ဒ်သိးဒီးလၢ နမိၢ်သူၣ်တနၢဘၣ် သးအကၠိတဂ့ၤန့ၣ် သးဘၣ်မၤယါလဲၣ်မးနီၤ. စံးဝဲဒၣ်နီၢ်ဖးဂ့ၤန့ၣ်, နီၢ်ဖးဂ့ၤတဲဝဲ လဲၤလီၤလၢ သးမိၢ်သူၣ်ဝဲဒၣ်တဘၣ်တံၢ်အကျိာ်န့ၣ်မးနီၤ. လဲၤထိးနလိၤဒီး တဘၣ်တံၢ်ဒီဂၤန့ၣ်တဲ, ဒီးဖဲန့ၣ်သးမိၢ်န့ၣ် တနၢၤဘၣ်နကၠိလၢၤဘၣ်မး, ကနၢၤဘၣ်လၢတဘၣ်တံၢ်အကၠိလီၤဒီး တသ့ၣ်ညါဝဲဒၣ်တၢ်နီတမံၤလၢၤဘၣ်မး. ဖဲန့ၣ်ကဆိကမိၣ်ဝဲဒၣ်လၢပှၤကူပှၤကညီတဟဲဟးဘၣ်လီၤမးနီၤ. ဖဲန့ၣ်ကစီၤပၤဖိခွါန့ၣ် တဝံဒိၣ်ခိၣ်ဃၢဘၣ်, အဝဲလဲၤလီၤလၢ တၢ်နါမုၣ်ပှၢ်ကျိာ်တဘျီဃီဒီး ဟံးထီၣ်ဝဲဒၣ်တဘၣ်တံၢ်သ့ၣ်တဖၣ်န့ၣ် အဝဲထိးဝဲလိၤဒီဂၤန့ၣ်, ထိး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  ဝးဒီဂၤဒီး အဝဲဟဲက့ၤထီၣ်ကဒါလီၤ. ဟဲက့ၤထီၣ်ဟဲက့ၤထီၣ်လၢနီၢ်ဖီဂ့ၤအိၣ်ဒီး တဲဝဲ, နီၢ်ဖီဂ့ၤ, ပာ်လီၤန့ၢ်သးဃီဒ်နီၤ. ဖဲန့ၣ်နီၢ်ဖီဂ့ၤန့ၣ် ပာ်လီၤန့ၢ်အဃီ လဲၤတၢ်ဟးအိၣ်သကိး နီၢ်ဖီဂ့ၤလီၤ. ဘၣ်မနုၤလဲၣ် သုန့ၣ်တဲသကိးတၢ်ဖးယံာ်လံအီၤဒီး အဲၣ်ဘၣ်လိာ်သးလံနီၤ မ့ၢ်တဲန့ၣ်, ဒီးဃ့အဲၣ်လိာ်သးန့ၣ်န့ၣ်စ့ၢ်ကီးလံ. တၢ်တဲဝဲ, မ့ၢ်တဲန့ၣ် ဒီတၢ်တီလံမး. ဖဲန့ၣ် အိၣ်ဝဲဒၣ်ဒီးနီၢ်ဖီဂ့ၤန့ၣ် တဲဝဲဒၣ်, နီၢ်ဖီဂ့ၤသးဒုးသးတက့ၤလၢၤဘၣ်မး, သးကအိၣ်ဒီးနၤဖဲလီၤ. နမိၢ်မ့ၢ်က့ၤန့ၣ် ပာ်ခူသူၣ်သးလၢ နဒၢးခါပူၤမး လၢနသ့ၣ်တၢ်ပူၤန့ၣ်. ဒီးတၢ်တဲဝဲဒၣ် မုၢ်ဘၣ်လီၤ, ဟါလီၤခီန့ၣ် တၢ်နါမုၣ်ပှၢ်န့ၣ် ဟဲက့ၤလီၤမးနီၤ. ဟဲက့ၤအီၤဒီး တနၢၤဘၣ်ပှၤကူပှၤကညီ တဆိကမိၣ်ဝဲဒၣ်လၢအဖိမုၣ်န့ၣ် ပှၤကူပှၤကညီဟဲဟးအိၣ်သကိးနီတဂၤယံၤဘၣ်နီၤ. ဖဲန့ၣ်တၢ်အဖိမုၣ်န့ၣ် ပာ်ခူသူၣ်ဝဲဒၣ် ကစီၤပၤဖိခွါန့ၣ်လၢ သ့ၣ်တၢ်ပူၤနီၤ, လၢဆ့ကူဆ့ကၤအကျါဒီး အမိၢ်တထံၣ်အီၤယံၤဘၣ်နီၤ. ဒီးတဲဝဲဒၣ်မၤဝဲကဲန့ၣ်န့ၣ် အီၣ်မ့ၤအီထံဒီးအဖိမုၣ်န့ၣ်ဝံၤအီၤဒီး မံဝဲဒၣ်န့ၣ်, မံဝဲဒၣ်မုၢ်ဆ့ၣ်ထီၣ်တဝီဒီး တၢ်နါမုၣ်ပှၢ်န့ၣ် လဲၤလီၤကဒါလီၤနီၤ. တၢ်တဲဝဲတၢ်နါမုၣ်ပှၢ်ဒီး ဟးဖးတဲဒၣ် အဖိမုၣ်န့ၣ်မး, တနံၤညါဒုးသးကဟးဒၣ်ယံၤတစဲးနီၤ. ဒီးအဖိမုၣ်တဲ, နမ့ၢ်ဟးယံၤဒီးယံၤယၤ. ဒီးအမိၢ်တၢ်နါမုၣ်ပှၢ်န့ၣ်မၢလီၤ, သးမ့ၢ်လဲၤတၢ်ယံၤဒီး ပှၤကူပှၤကညီမ့ၢ်ဟဲဘၣ်ပတဂၤန့ၣ် ဝီၤလီၤန့ၢ်အဃီတဂ့ၤမးနီၤ. အဖိမုၣ်တဲ, တၢ်တဝီၤလီၤန့ၢ်အဃီဘၣ်, သးအဲၣ်နၤလီၤမိၢ်, တဲဝဲဒၣ်အမိၢ်န့ၣ်မး. ဖဲန့ၣ်အမိၢ်သ့ၣ်နာ်အီၤယံၤ, ဒီးအမိၢ်န့ၣ်လဲၤတၢ်လီၤ. အမိၢ်လဲၤတၢ်ပူၤအလီၢ်ခံဒီး နီၢ်ဖီဂ့ၤန့ၣ် လဲၤအိးထီၣ်ဝဲဒၣ်သ့ၣ်တၢ်ဒီး ကိးထီၣ်ဝဲဒၣ် ကစီၤပၤဖိခွါလီၤနီၤ. ဖဲန့ၣ်ကစီၤပၤဖိခွါဒီး ဟဲက့ၤထီၣ်တၢ်ချၢဒီး တဲသကိးတၢ်ဒီး နီၢ်ဖီဂ့ၤခံဂၤန့ၣ်, တဲတဲတဲ, ကစီၤပၤဖိခွါဒီးတဲဘၣ် နီၢ်ဖီဂ့ၤမး, တဲဧါ, နမိၢ်န့ၣ် တမ့ၢ်ဝဲဒၣ်ပှၤကူပှၤကညီအီၤမး, ကဲဝဲဒၣ်တၢ်နါမုၣ်ပှၢ်လီၤ. ခဲန့ၣ်ဒီးအမံၤဒုးဟူထီၣ်သါလီၤညါတဲဧါ, ဟးလၢသဝီတဖျၢၣ်ဖျၢၣ်န့ၣ် ဟးအီၣ်တူၢ်အီၣ်ကလီၤ ဒူဖိသဝီဖိဧါ, အီၣ်တူၢ်အီၣ်ကလီၤဒူဖိသဝီဖိ အထိၣ်ဖိဆီဖိ ကျီဖိပနၢ်ဖိမး. အဃိသတးန့ၣ် နမိၢ်န့ၣ် တမ့ၢ်ပှၤကူပှၤကညီဘၣ်, တဲဝဲဒၣ်နီၢ်ဖီဂ့ၤန့ၣ်. ဒီးနီၢ်ဖီဂ့ၤတဲ သးကွၢ်တဘျီဘျီလံ သးကဟးလၢ သးဆိကမိၣ်ယံၤမး, သးဆိကမိၣ်သးသးပူၤန့ၣ် သးကဟးလၢ ပှၤဒူဖိသဝီဖိကျါဒီး အဝဲတအဲၣ်ဝဲဒၣ်ယံၤဘၣ်. ဒီးအဂၤတမံၤန့ၣ် ဖဲအိၣ်တဘျီန့ၣ် ဟးအိၣ်သကိးသးန့ၣ် အဝဲပှံၢ်ထီၣ်တၢ်တစဲးအံၤ အမဲာ်သၣ်န့ၣ် ဖျါညါလီၤပျံၤလီၤဖုးညါ. ဒီး သးဆိကမိၣ်ဒီး ကမ့ၢ်တၢ်ကဲဃဲ ဒ်သိးနတဲန့ၣ်. ဒီးကစီၤပၤဖိခွါတဲအီၤ, နလဲၤကွၢ်လၢနမိၢ်အခါပူၤန့ၣ်မး, ဒီးတဲဝဲဒၣ်လၢအသ့ၣ်တၢ်ပူၤန့ၣ် အိၣ်ဝဲဒၣ်ဒီးအတၢ်ဂီၤတဘ့ၣ်, နလဲၤကွၢ်စၢၤဝဲဖဲန့ၣ် နကသ့ၣ်ညါတၢ်လီၤတံၢ်လီၤဝဲ တဲဝဲဒၣ်. ဖဲန့ၣ် အဝဲအဖိမုၣ်နီၢ်ဖီဂ့ၤန့ၣ် လဲၤဝဲနုာ်လၢအမိၢ်အခါပူၤန့ၣ်, ဒီးဟးလူၤဃုဝဲဒၣ်အမိၢ်သီးမး, ဒီးကအိးထီၣ်သ့ၣ်တၢ်န့ၣ်, ဟးလူၤဃုလူၤဃု လဲၤထံၣ်ဝဲဒၣ်လၢအမိၢ်ကုၢ်တခၢၣ်ဖီလာ်မး, ဒီးဟံးထီၣ်ဝဲဒၣ်အမိၢ်သီးဝံၤအီၤဒီး အိးထီၣ်ဝဲဒၣ်အသ့ၣ်တၢ်ဖိတဖျၢၣ်န့ၣ်, သ့ၣ်တၢ်ဖိဆံးဆံးဖိလီၤ, အိၣ်ပာ်န့ၢ်တၢ်ဂီၤတဘ့ၣ်က့န့ၣ်လီၤ. တကဲတမှဲလီၤမး, ဖဲန့ၣ်အိးထီၣ်ဒီးထံၣ်ဝဲဒၣ်အမိၢ်တၢ်ဂီၤတဘ့ၣ်န့ၣ်, အမိၢ်တၢ်ဂီၤတဘ့ၣ်န့ၣ် လီၤပျံၤလီၤဖုးညါ, တဲခိၣ်ဆူၣ်ပူရူပၢ်ရၢ်, အံၤနကွၢ်မးတဘူၣ်လၢၤဘၣ်ဒီး, တၢ်တဲပြဲၣ်, မ့ၢ်တဲန့ၣ်တၢ်ဝံတၢ်နါမုၣ်ပှၢ်ဒီဂၤညါဒီး, ဖဲန့ၣ်အဖိမုၣ်ဒုးပျံၤဘၣ်လံမး, ဒီးဖိမုၣ်ဒုး မၢဝဲဒၣ်အဖိခွါန့ၣ်, မၢဝဲစီၤပၤဖိခွါန့ၣ် ဟံးဃာ်အမိၢ်တၢ်ဂီၤတဘ့ၣ်န့ၣ်မး, ဒီးစီၤပၤဖိခွါန့ၣ် ပာ်ခူသူၣ်ဃာ် တၢ်နါမုၣ်ပှၢ်တၢ်ဂီၤတဘ့ၣ်န့ၣ်လီၤနီၤ. ဒီးတၢ်တဲဝဲဖဲန့ၣ်ဒုး အဖိမုၣ်ဒုးပျံၤထီၣ်အမိၢ်တၢ်နါမုၣ်ပှၢ်ကယီယီလံ. ဒီးတဲဝဲစီၤပၤဖိခွါန့ၣ်, သးမိၢ်မ့ၢ်ဟဲက့ၤထီၣ်, ဒီးမ့ၢ်မၢသးဟ့ၣ်လီၤန့ၢ်အဃီ, ဖဲအဟဲက့ၤထီၣ်ဆၢကတီၢ်န့ၣ်, နဆဲးဘျီၣ်က့ၤအမဲာ်ချံမးနီၤ. ဖဲန့ၣ် နလဲၤလီၤအိၣ်ခိးလၢအကျဲခူသူၣ်တဘိန့ၣ်မး ဖဲလ့ပူၤတဘိန့ၣ်. ယကစီၤပၤဖိခွါတဲ, ဖဲန့ၣ်တၢ်နါမုၣ်ပှၢ်န့ၣ် ဟးအီၣ်တူၢ်အီၣ်ကလီၤပှၤကညီ ပှၤကူပှၤကညီဝံၤအီၤဒုးန့ၣ် အဝဲဟဲက့ၤဝဲဒၣ်လၢဟံၣ်နီၤ. ဟဲက့ၤဝဲဒၣ်လၢဟံၣ်ကဆၢကတီၢ်ဒီး တဲဝဲ, ဖိမုၣ်နီၢ်ဖီဂ့ၤဧၢ, မိၢ်ဟဲက့ၤတုၤလံမးနီၤ, ပာ်လီၤန့ၢ်မိၢ်ဃီဒံးတဲ. ဖဲန့ၣ် နီၢ်ဖီဂ့ၤန့ၣ် ပာ်လီၤန့ၢ်အမိၢ်ဃီလီၤ. ဖဲန့ၣ်အမိၢ်ဒီး တဆိကမိၣ်ဆိကမးတၢ်နီတမံၤ တၢ်တနၢဘၣ်ဝဲ ပှၤကူပှၤကညီကၠိနီတဂၤယံၤဘၣ်မိၢ်. ဟဲက့ၤထီၣ်ဝဲဒၣ်တဲ တဲ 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 တဲဒီး ကစီၤပၤဖိခွါန့ၣ် ဆဲးဘျီကါကဒါမဲာ်ချံန့ၣ်မး. ဆဲးဘျီမတၤချံဒီး အဝဲလီၤတဲာ်ဝဲဒၣ်လၢ ဃီလိၤန့ၣ်, လီၤတဲာ်ဝဲဒၣ်ဒီး တၢ်တဲဝဲဒၣ်သံလီၤနီၤ. ဖဲန့ၣ် ကစီၤပၤဖိခွါဒီးနီၢ်ဖီဂ့ၤဒီး ဟဲက့ၤလီၤလၢတၢ်ဖီလာ်လံ. ဟဲက့ၤလီၤလၢတၢ်ဖီလာ်လၢ အမိၢ်လီၤတဲာ်သံအလီၢ်န့ၣ်ဒီး ကွၢ်ဝဲအမိၢ်ဒီး ဟံးထီၣ်ဝဲဒၣ်အမိၢ်အတၢ်ဂီၤတဘ့ၣ်န့ၣ်မး, လၢလီၤပျံၤလီၤဖုးတဘ့ၣ်န့ၣ် အီၤဒီးဒွဲၣ်ထီၣ်ဝဲဒၣ်ဒီး မ့ၣ်အူန့ၣ်. ဖဲန့ၣ် လၢဒွဲၣ်ထီၣ်ဝဲဒၣ်ဝံၤဒီး အမိၢ်န့ၣ် အမိၢ်ပှၢ်ဆီတလဲသးဒီဂၤလီၤမး. ကဲထီၣ်ညါတၢ်နါမုၣ်ပှၢ်ဒီဂၤလီၤ. နီၢ်ဖီဂ့ၤတဲ သးအိၣ်ဒီး အနံၣ်လါပှဲၤသးတသ့ၣ်ညါဘၣ်စ့ၢ်နၤ. တၢ်လၢန့ၣ်တၢ်နါမုၣ်ပှၢ်ဒီး လဲၤဟံးန့ၢ်အီၤန့ၣ် တၢ်လၢအနီၢ်ဆံးခါလံအီၤဒီး တသ့ၣ်ညါတၢ်ခိၣ်တၢ်ခံဘၣ်ဒီး ကိးဝဲဒၣ်လၢမိၢ်မိၢ်နၤ. ဖဲန့ၣ်ဒီး နီၢ်ဖီဂ့ၤဒီး အဟဲက့ၤအိၣ်ဒီး ကစီၤပၤဖိခွါလၢ ကစီၤပၤနုၢ်လံနီၤ. တၢ်တဲဝဲဒၣ် အိၣ်မုာ်ဆိးပၢၤဒီး ထီၣ်ဖိဒီးကစီၤပၤဖိခွါဒီး တၢ်တဲဝဲတၢ်လၢပျၢၤဖျၢၣ်ကတၢၢ်ဝဲဒၣ်က့လီၤနီၤ. ဒီး တၢ်ဘျုးကိးဂၤဒဲးလီၤနီၤ လၢပှၤဟဲကနၣ်တၢ်ဃဲၤပူသ့ၣ်တဖၣ်ကိးဂၤဒဲးနီၤ. တဲဒၣ်ဒီး တမုာ်ကဲသိး ပှၤဂုၤပှၤဂၤတဲဘၣ်နီၤ. နာ်က့ဒီး တၢ်ဘျုးလၢသုဟ့ၣ်ဂံၢ်ဟ့ၣ်ဘါယၤနီၤ. တမံၤတမံၤဒီး ဒ်သိးယတဲန့ၣ် မ့ၢ်တ subscribe ဘၣ်ယၤဒံးဘၣ်ဒီး တဘၣ်လိာ်သးဘၣ်နီၤ subscribe ဟ့ၣ်ဂံၢ်ဟ့ၣ်ဘါယၤတဂ့ၤနီၤ. တၢ်ဘျုးကိးဂၤဒဲး.